တၢ်ဘျုးဒိၣ်မးလီၤ. ပသးခုစံးဘျုးကစၢ်ယွၤ, ဒီးပဆၢဂ့ၤဆၢဝါလိာ်သကိးပသး, ပဝဲကိးဒံနီၢ်ဂၤဒဲး, လၢကစၢ်ယွၤကဆိၣ်ဂ့ၤပှၤဆူညါ, ဒ်ဆိၣ်ဂ့ၤတ့ၢ်လံပှၤလၢ ဆၢကတီၢ်လၢအပူၤကွံာ်ဒီးဆိၣ်ဂ့ၤပှၤခဲအံၤအသိး, မုၢ်နံၤမုၢ်သီလၢကဟဲဆူညါစ့ၢ်ကီးန့ၣ်, ယွၤအမဲာ်ကလဲၤတၢ်ဒီးပှၤ, ယွၤကဆိၣ်ဂ့ၤပှၤ, ကံၢ်ထွဲကွၢ်ထွဲပှၤဒီးကဟုကယာ်ဒံးပှၤ, တုၤလီၤလၢတၢ်အစိၤကတၢၢ်တစုန့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢမုၢ်တဟါညါအံၤန့ၣ်လီၤ. ပစံးဘျုးကစၢ်ယွၤလၢကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်လီၤ. ပမ့ၢ်ကွၢ်က့ၤ ဆၢကတီၢ်အတၢ်တာ်တၢ်ဒီးပှၤလၢမုၢ်မဆါတနံၤညါအံၤန့ၣ်, ပသ့ၣ်ညါဘၣ်ပဝဲဒၣ်လၢ ခီဖျိ တၢ်ဆူးတၢ်ဆါတမံၤလၢအဟဲအိၣ်ထီၣ် တဒူၣ်ကလာ်ပစံးသ့လီၤ. မတၤမးတဆိကမိၣ်ဆိဘၣ်, မတၤမးတသ့ၣ်ညါဆိဘၣ်. ဘၣ်ဆၣ်ဒီးလၢတၢ်ဂ့ၢ်တမံၤအံၤအဖီခိၣ်န့ၣ် ခီဖျိလၢတၢ်အိၣ်အသးအဖီခိၣ်န့ၣ် မ့ၢ်စ့ၢ်ကီး ဆၢကတီၢ်ခ့ခါ လၢဘၣ်တၢ်သူစဲးဖီကဟၣ်သ့ၣ်တဖၣ်, ဘၣ်တၢ်သူစဲးအ့ၣ်ပှၤ စဲးအ့ၣ်ဖိသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့ဒီးအတၢ်ထုးထီၣ်န့ၢ်ပှၤ, ဒီးမ့ၢ်ခ့ခါဆၢကတီၢ်လၢ ပသူဘၣ်အီၤ လၢဆၢကတီၢ်ဒ်အံၤအသိးအဃိဒီး လၢတကပၤန့ၣ် မ့မ့ၢ်တၢ်လၢအတာ်တၢ်ဒီးပှၤ လၢပကဘူၣ်ထီၣ်ဘါထီၣ်သကိးယွၤလၢသရိာ်စိမိၤအပူၤတသ့ ခီဖျိလၢ ပပာ်ဖှိၣ်ပသးအါဂၤတသ့ဘၣ်သနာ်က့န့ၣ်, မ့မ့ၢ်လၢတၢ်ရ့လိာ်ပသးဒီးကစၢ်ယွၤန့ၣ်ဒီး ပန့ၢ်ခွဲးန့ၢ်ယာ်န့ၢ်ဆၢန့ၢ်ကတီၢ်, ပဝဲဒၣ်တနီၤကမ့ၢ်လၢဟံၣ်လၢဃီ, ဒီးလၢပနီၢ်ကစၢ်ဒၣ်ဝဲ ပတၢ်ဘၣ်ထွဲရ့လိာ်ပသးဒီးကစၢ်ယွၤ, ဒ်န့ၣ်အသိးပဝဲဒၣ်တနီၤလၢဟံၣ်လၢဃီ, လၢဟံၣ်ဖိဃီဖိဒူၣ်ဖိထၢဖိအသိး, ပန့ၢ်ခွဲးန့ၢ်ယာ်န့ၢ်ဆၢန့ၢ်ကတီၢ်, လၢပကဘူၣ်ထီၣ်ဘါထီၣ်ကစၢ်ယွၤ ရ့လိာ်ပသးဒီးကစၢ်ယွၤစ့ၢ်ကီး, ဒီးဒ်န့ၣ်အသိးလီၤ ပဝဲဒၣ်တနီၤစ့ၢ်ကီးန့ၣ်, လၢပသူဘၣ်ခ့ခါအတၢ်လဲၤထီၣ်လဲၤထီလၢအမ့ၢ်စဲးဖီကဟၣ်သ့ၣ်တဖၣ်အဃိဒီး ဒ်မုၢ်တဟါညါအံၤအသိးန့ၣ်, လၢတၢ်ရ့လိာ်ပသးဒီးကစၢ်ယွၤ, ဃုာ်ဒီးတၢ်မၤလိသကိးကစၢ်ယွၤအကလုၢ်ကထါန့ၣ်ဒီး, ပစံးဘျုးစံးထီၣ်ပတြၢၤကစၢ်ယွၤလၢအတၢ်မၤဂ့ၤ လၢပဝဲကိးဒံနီၢ်ဂၤဒဲးအဂီၢ်အဃိန့ၣ်လီၤ. အဃိဒီးတဟါညါအံၤလၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ်, တၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် ပတၢ်ဘၣ်ထွဲ ပတၢ်ရ့လိာ်သးဒီးကစၢ်ယွၤမ့ၢ်တၢ်ဒ်လဲၣ်. ပတၢ်ဘၣ်ထွဲ ဒီးပတၢ်ရ့လိာ်ပသးဒီးကစၢ်ယွၤ မ့ၢ်တၢ်ဒ်လဲၣ်တကလုာ်လဲၣ်. တၢ်ဂ့ၢ်ဝဲအံၤဒုး ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယွၤကိးဒံနီၢ်ဂၤဒဲးဒုး, ပတရ့လိာ် ပတဘၣ်ထွဲဒီးကစၢ်ယွၤလၢပဘါအီၤန့ၣ်ဒုးတအိၣ်နီတဂၤဘၣ်. ဘၣ်ဆၣ်ဒီး ပတၢ်ရ့လိာ်ပတၢ်ဘၣ်ထွဲလိာ်ပသးန့ၣ် ပှၤတဂၤဘၣ်တဂၤ အတၢ်နၢ်ပၢၢ် ဒီးအတၢ်ရ့လိာ်အကျဲအကျိၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် တဂၤဒီးတဂၤ တဒ်သိးလီၤပလိာ်လိာ်အသးခဲလၢာ်ဘၣ်. ဒီးယၤတဂၤအတၢ်ထံၣ်စ့ၢ်ကီးန့ၣ် တလိၣ်စ့ၢ်ကီးဒ်သိးလီၤပလိာ်လိာ်အသးခဲလၢာ်ဘၣ်. အဂ့ၢ်ဒ်လဲၣ်န့ၣ် ပဝဲဒၣ်တဂၤဘၣ်တဂၤ တၢ်လၢပတူၢ်ဘၣ်ပသ့ၣ်ညါ ပပလၢၢ်ဘၣ်ကစၢ်ယွၤအတၢ်အဲၣ်န့ၣ် ဘၣ်သ့ၣ်သ့ၣ် ကလီၤဆီလိာ်အသး ဂၤစဲးဂၤစဲး ကအိၣ်ဝဲသ့ၣ်သ့ၣ်စ့ၢ်ကီးန့ၣ်လီၤ. အဃိဒီးလၢတၢ်ဂ့ၢ်ဝဲအံၤအပူၤန့ၣ် တဟါညါအံၤ လၢတၢ်မၤလိသကိး ကစၢ်ယွၤအကလုၢ်ကထါအဂီၢ်န့ၣ် ပတၢ်ဘၣ်ထွဲဒီးပတၢ်ရ့လိာ်ပသးဒီးယွၤန့ၣ် ကစၢ်ခရံာ်လၢအမ့ၢ် ယ့ၣ်ၡူးခရံာ်လၢအအုၣ်က့ၤခီၣ်က့ၤပှၤ, ယ့ၣ်ၡူးခရံာ်လၢအမ့ၢ် ကစၢ်လၢအတူၢ်တၢ်လၢပဂီၢ်, ဒီးသိၣ်လိတ့ၢ်ပှၤလၢကျဲအါမံၤလၢသူၣ်ဂ့ၢ်သးကျိၤန့ၣ် သိၣ်လိတ့ၢ်ပှၤဒ်လဲၣ်. ပကဆိကမိၣ်သကိး, ဒီးမၤလိသကိး, ဒီးဟံးန့ၢ်သကိးတၢ်ဂံၢ်တၢ်ဘါန့ၣ်လီၤ. လံာ်စီဆှံအခီၣ်တဃၣ်ဒုးကမ့ၢ်ဒၣ်လံာ်မးသဲအဆၢဒိၣ် 6 လီၤ. ပမ့ၢ်ကွၢ်က့ၤပလံာ်စီဆှံလၢအမ့ၢ်ကစၢ်ယွၤအကလုၢ်ကထါအံၤန့ၣ် ဘၣ်တၢ်ပာ်ဖှိၣ်အီၤ, ဒီးပမ့ၢ်ကွၢ်က့ၤလၢတၢ်ကွဲးအီၤန့ၣ်မ့ၢ်ပှၤအါဂၤလီၤ. တစှၤန့ၢ်ပှၤအဂၤ 40 ဘၣ်. ဒီးဒ်န့ၣ်အသိးလီၤ တၢ်ကွဲးအီၤအဆၢကတီၢ်န့ၣ် ဖးယံာ်ညါအနံၤလၢအကထိဒၣ်လဲာ်. လၢတၢ်အံၤအဃိဒီး တၢ်ထံၣ်ဒီးတၢ်ပာ်ဖျါသ့ၣ်တဖၣ်န့ၣ် ပှၤတဂၤဘၣ်တဂၤ, ဒီးဆၢကတီၢ်တတီၤဘၣ်တတီၤန့ၣ်ဒုး အတၢ်လီၤဆီဖိသ့ၣ်တဖၣ်ဒုးအိၣ်လီၤ. လၢလံာ်စီဆှံအလီၢ်လံၤတကတြူၢ်မ့ၢ်ဂ့ၤ, လၢအသီတကတြူၢ်မ့ၢ်ဂ့ၤန့ၣ်ဒီး အတၢ်ဂ့ၢ်တၢ်ကျိၤဖိလၢအပာ်ဖျါန့ၢ်ပှၤသ့ၣ်တဖၣ်န့ၣ် တၢ်လၢပနၢ်ပၢၢ်အီၤညီသ့ၣ်တဖၣ်အိၣ်ဝဲအသိးန့ၣ် တၢ်လၢပနၢ်ပၢၢ်အီၤကီသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ တၢ်ဂ့ၢ်တနီၤလၢပဘၣ်ထွဲလိာ်ပသးလၢယွၤကလုၢ်ကထါဝဲအံၤန့ၣ် အဒိ ကအိၣ်ဝဲတနီၤလၢအမ့ၢ် သရၣ်စီၤပီလူး စံးဘၣ်ပှၤ လၢအတၢ်ကွဲးသ့ၣ်တဖၣ်, ဒ်ပစံးတၢ်အသိး အဝဲကွဲးန့ၢ်ဝဲဒၣ်တၢ်အိၣ်ဖှိၣ် လၢလံာ်စီဆှံအသီတကတြူၢ်န့ၣ် တၢ်အိၣ်ဖှိၣ်တဖိဘၣ်တဖိဒ်သိး ကဒိးန့ၢ်သါအတၢ်ဂံၢ်တၢ်ဘါဒီးကဟ့ၣ်ဂံၢ်ဟ့ၣ်ဘါဝဲသ့ၣ် ဖဲအဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်အိၣ်ဖှိၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်သဘံၣ်ဘုၣ်တၢ်ကီတၢ်ခဲအဆၢကတီၢ်န့ၣ်ဒီး ကဒိးန့ၢ်ဝဲဒၣ်တၢ်မၤမုာ်ထီၣ် ကဒိးန့ၢ်ဝဲဒၣ်သးတၢ်ဂံၢ်တၢ်ဘါသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်လၢ စီၤပီလူးနီၢ်ကစၢ်ဒၣ်ဝဲ ကွဲးဝဲ, ဒုးနၢ်ပၢၢ်ဝဲ, ဟ့ၣ်ဂံၢ်ဟ့ၣ်ဘါဝဲစ့ၢ်ကီးန့ၣ်လီၤ. လၢအကျါန့ၣ် ပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဖဲအိၣ်မူသကိးဒီးအပျဲၢ်အဘီၣ်သ့ၣ်တဖၣ် အိၣ်ဘူးလၢဟီၣ်ခိၣ်ချၢ ဒ်ပစံးတၢ်အသိး ဖဲအဝဲလဲၤက့ၤဖံးမၤအိၣ်ဆိးဝဲအဆၢကတီၢ်န့ၣ် တၢ်ဂ့ၢ်တၢ်ကျိၤတနီၤလၢအနီၢ်ကစၢ်ဒၣ်ဝဲ သိၣ်လိဝဲ, အနီၢ်ကစၢ်ဒၣ်ဝဲစံးကတိၤဝဲ, အနီၢ်ကစၢ်ဒၣ်ဝဲပာ်ဖျါဝဲသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. လၢအကျါ တဟါညါအံၤ တၢ်ရ့လိာ်ဘၣ်ထွဲဒီးကစၢ်ယွၤ ကြၢးမ့ၢ်တၢ်ဒ်လဲၣ်န့ၣ် ပကကွၢ်ဒီးမၤလိသကိး ခီဖျိလၢ ပလံာ်မးသဲ အဆၢဒိၣ် 6 လၢအမ့ၢ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ စံးကတိၤဒုးနၢ်ပၢၢ်တ့ၢ်ပှၤသ့ၣ်တဖၣ်န့ၣ်လီၤ. ပမ့ၢ်အိၣ်ဒီးလံာ်စီဆှံ လၢပမဲာ်ညါဒီး ပအိးထီၣ်ကွၢ် ဒီးပကွၢ်သကိးမ့ၢ်ဂ့ၤ, ပဖးသကိးလၢပလီၢ်ပကျဲဒၣ်ဝဲသ့လီၤ. အဆိကတၢၢ်န့ၣ် သးအိၣ်ဖးဖျါထီၣ်လံာ်မးသဲအဆၢဒိၣ် 6 အဆၢဖိ 1 ပာ်ဖျါဝဲဒၣ်ဒ်အံၤ, ပလီၢ်သုသးဒ်သိးသုသုတမၤသုတၢ်တီတၢ်လိၤလၢပှၤကညီအမဲာ်ညါ လၢအကထံၣ်ဘၣ်အီၤအဂ့ၢ်တဂ့ၤ. မ့တမ့ၢ်ဘၣ်ဒီးသုဘျုးတအိၣ်ဘၣ်ဒီး သုပၢ်အိၣ်လၢမူခိၣ်ဘၣ်. ပလီၢ်သုသး လၢသုတၢ်ဖံးတၢ်မၤ ဒီးသုတၢ်တီတၢ်လိၤအဂ့ၢ်သ့ၣ်တဖၣ်န့ၣ် တလိၣ်ပမၤဖျါအီၤလၢပှၤကညီအမဲာ်ညါဘၣ်. ပမ့ၢ်မၤအီၤဒ်န့ၣ်န့ၣ်ဒီး လၢပၢ်အိၣ်လၢမူခိၣ်အမဲာ်ညါန့ၣ် တၢ်အဘျုးတအိၣ်ဘၣ်. မုၢ်မဆါတနံၤအံၤ ပနၢ်ပၢၢ်ပဝဲလီၤ. တၢ်လၢပမၤအီၤတမံၤဘၣ်တမံၤန့ၣ် ထဲပနီၢ်ကစၢ်ဒၣ်ဝဲပတၢ်မၤန့ၣ် ပမ့ၢ်တပာ်အီၤလၢအမ့ၢ် record သ့ၣ်တဖၣ်, ပမ့ၢ်တပာ်ပနီၣ်အီၤသ့လီၤ. ဘၣ်ဆၣ်ဒီးတုၤနမၤသကိးတၢ်လၢပှၤဂုၤပှၤဂၤပှၤအါဂၤလံန့ၣ် record သ့ၣ်တဖၣ် လၢအမ့ၢ်တၢ်ဂီၤမ့ၢ်ဂ့ၤ, တၢ်ဂီၤမူမ့ၢ်ဂ့ၤ, လံာ်လဲၢ်သ့ၣ်တဖၣ် စရီပတီၢ်သ့ၣ်တဖၣ်န့ၣ် နဘၣ်ပာ်ဖျါအီၤ နဘၣ်မၤအီၤ ဒ်သိးကမ့ၢ်တၢ်လၢအဖျါရှဲ, ကမ့ၢ်တၢ်လၢအဖျါတီဖျါလိၤအဂီၢ် ဘၣ်တၢ်မၤအီၤလီၤ. အလီၢ်အိၣ်လၢပကဘၣ်မၤအီၤလီၤတံၢ်လီၤဆဲး, လီၤဆီဒၣ်တၢ် တၢ်လၢပမၤအီၤတမံၤလၢ်လၢ် လၢပှၤမဲာ်ခိၣ်မဲာ်ညါန့ၣ် သုတမ့ၢ်ပှၤတဂၤလၢ ပသုတမ့ၢ်ပှၤတဂၤလၢ မၤတၢ်လၢ တၢ်ကစုဒုဒီးလၢ ပကတဲမးလၢတၢ်ခူသူၣ်အပူၤတဂ့ၤ. အဝဲအံၤန့ၣ်မ့ၢ် ဆၢကတီၢ်ခ့ခါအတၢ်တၢ်ဒီးပှၤလၢမုၢ်မဆါတနံၤအံၤလီၤ. ဘၣ်ဆၣ်ဒီးဒီပုၢ်ဝဲၢ်သ့ၣ်ဧၢ, ပမ့ၢ်ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်သိၣ်လိပှၤ, မ့ၢ်ကပတဲလၢပမၤတၢ်လၢပှၤအါဂၤတခါဒုး ပပာ်ဖျါအီၤ လၢပှၤမဲာ်ခိၣ်မဲာ်ညါဒုး ပတဲအါအလီၢ်တအိၣ်ဘၣ်. အဂ့ၢ်ဒ်လဲၣ်န့ၣ် မ့ၢ်ပမၤသကိးတၢ်ဒီးပှၤအါဂၤအဃိဒီး ဘၣ်ဆၣ်ဒီးမ့မ့ၢ်ပဝဲပနီၢ်ကစၢ်ဒၣ်ဝဲ လၢပဟံၣ်ဖိဃီဖိဒၣ်ပဝဲတၢ်လၢပမၤအီၤ လၢတၢ်တီတၢ်လိၤ တၢ်မ့ၢ်တၢ်တီအပူၤ ပပာ်ဖျါထီၣ်အီၤလၢ ပှၤဟီၣ်ခိၣ်ဖိအမဲာ်ညါမ့ၢ်တလိၣ်န့ၣ် ကစၢ်ယ့ၣ်ၡူးခရံာ်ဒုးသိၣ်လိပှၤလၢ တဘၣ်ပာ်ဖျါတဂ့ၤလီၤ. ဘၣ်မနုၤလဲၣ်န့ၣ် တၢ်ပာ်ဖျါ ပတၢ်မ့ၢ်တၢ်တီ ပတၢ်တီတၢ်လိၤအဝဲအံၤန့ၣ် အဘျုးတအိၣ်ကဲၣ်ဆိးဘၣ် လၢကစၢ်ယွၤအမဲာ်ညါန့ၣ် လၢပှၤဟီၣ်ခိၣ်ဖိအမဲာ်ညါဒုး ဘၣ်သ့ၣ်သ့ၣ်ပှၤကထံၣ်ပှၤ ပှၤဝဲအံၤန့ၣ်မၤဂ့ၤအါက့လီၤ, ပှၤဝဲအံၤကျဲးစၢးအါက့လီၤ, ပှၤဝဲအံၤအါလီၤကွၢ်လိ, ဘၣ်သ့ၣ်သ့ၣ်တၢ်ကွၢ်လိလၢအဂ့ၤတနီၤဒုးကအိၣ်, ဘၣ်ဆၣ်ဒီးတၢ်ကွၢ်လိအဝဲန့ၣ် သုတမ့ၢ် ပှၤအဝဲအံၤအတၢ်မၤန့ၣ် ဒ်မၤဝဲအသိးန့ၣ် ပာ်ကဖၢလၢအသးမ့ၢ်ဂ့ၤ တၢ်ဒ်အံၤအသိးသ့ၣ်တဖၣ် သုတဖျါ သုတမ့ၢ်ပဖျါတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲကစၢ်ယွၤဖျါလၢပပူၤန့ၣ် အဝဲအံၤမ့ၢ်တၢ်လၢအလီၢ်အိၣ်လၢပကဘၣ်ပာ်သူၣ်ပာ်သး, ဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ထုးစုနဲၣ်ကျဲပှၤသိၣ်လိပှၤန့ၣ်လီၤ. အဃိဒီးလံာ်မးသဲအဆၢဒိၣ် 6 အဆၢဖိ 1 တုၤလၢ 18 န့ၣ် ပာ်ဖျါန့ၢ်ပှၤ ဘၣ်ထွဲဒီး ပတၢ်ရ့လိာ်ဘၣ်ထွဲဒီးကစၢ်ယွၤ တုၤပတဲလၢ ပတၢ်ရ့လိာ်ဘၣ်ထွဲဒီးကစၢ်ယွၤန့ၣ် အိၣ်ဒီးအကျိၤအကျဲသ့ၣ်တဖၣ်အါမးလီၤ. လၢအကျါန့ၣ် ပဘါထုကဖၣ်တၢ်ဆူကစၢ်ယွၤအအိၣ်, အဝဲအံၤမ့ၢ်ကျိၤကျဲတဘိလၢပရ့လိာ်ပသးဒီးကစၢ်ယွၤလီၤ. ဒ်န့ၣ်အသိး ပဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ် မ့ၢ်စ့ၢ်ကီးကျဲတဘိ လၢပဘၣ်ထွဲရ့လိာ်ပသးဒီးကစၢ်ယွၤ, ခီဖျိလၢကစၢ်ယွၤဒုးနၢ်ပၢၢ်ပှၤ, ကစၢ်ယွၤလိၣ်ဘၣ်ပှၤလၢပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂီၢ် လီၤဆီဒၣ်တၢ်ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, တၢ်ဟ့ၣ်မၤဘူၣ်မၤတီၢ်ဝဲအံၤန့ၣ် တမ့ၢ်လၢပအဲၣ်ဒိးမၤဖျါပသးအဃိဘၣ်. မ့မ့ၢ်တခီန့ၣ် ဒ်သိးကစၢ်ယွၤအလၤကပီၤကဖျါ, ဒီးကပာ်ဖျါထီၣ်စ့ၢ်ကီးတၢ်အဲၣ်ပုၢ်အဲၣ်ဝဲၢ် တၢ်အဲၣ်တမှံၤတပျီၤ တၢ်အဲၣ်ပှၤလၢအဆံးသ့ၣ်တဖၣ်န့ၣ်, အဝဲအံၤမ့ၢ်တၢ်ဂ့ၢ်လၢအဒုးနၢ်ပၢၢ်ပှၤ, ဘၣ်ထွဲဒီး ပတၢ်ရ့လိာ်ပသးဒီးကစၢ်ယွၤအကျဲအကျိၤတဘိစ့ၢ်ကီးလီၤ. ဒ်န့ၣ်အသိးလီၤ လၢလံာ်မးသဲအဆၢဒိၣ် 6 အဝဲအံၤန့ၣ်, ကစၢ်ယ့ၣ်ၡူးခရံာ်ပာ်ဖျါန့ၢ်ပှၤတၢ်ဂ့ၢ်တနီၤအကျါန့ၣ်ဒီး, ဘၣ်ထွဲဒီး တၢ်ဒုၣ်တၢ်အီၣ်အဂ့ၢ်, မ့ၢ်စ့ၢ်ကီးတၢ်ရ့လိာ်ပသးဒီးကစၢ်ယွၤအကျဲအကျိၤတဘိအဃိဒီး, တဟါညါအံၤန့ၣ်, တၢ်ဂ့ၢ်အခိၣ်တီ လၢမ့ၢ်ဝဲဒၣ်ပတၢ်ဘၣ်ထွဲပတၢ်ရ့လိာ်ပသးဒီးကစၢ်ယွၤအပူၤန့ၣ်, ပကဆိကမိၣ်သကိးတၢ်ဂ့ၢ်သၢဘီအံၤ, ဒီးမၤလိသကိးကစၢ်ယွၤအကလုၢ်ကထါ, ဒ်ယွၤကလုၢ်ကထါဒုးနၢ်ပၢၢ်ပှၤအသိးန့ၣ်လီၤ. အဆိကတၢၢ်သးအိၣ်ပာ်ဖျါထီၣ်လံာ်စီဆှံတဆၢ, လၢဘၣ်ထွဲဒီးဝံယၡါယၤအဆၢဒိၣ် 55 အဆၢဖိ 8 တုၤလၢ 9 န့ၣ်, တၢ်ဂ့ၢ်ဝဲအံၤန့ၣ် ဒုးနၢ်ပၢၢ်ဒုးသ့ၣ်နီၣ်ထီၣ်ပှၤဒ်အံၤလီၤ. အါစုအါဘျီန့ၣ် ပထိၣ်ပသးဒီး ကစၢ်ယ့ၣ်ၡူးခရံာ်မ့ၢ်ဂ့ၤ, ကစၢ်ယွၤမ့ၢ်ဂ့ၤ, ကစၢ်ယွၤမၤဒ်အံၤလီၤ, ပကဘၣ်လူၤမၤဒ်အံၤလီၤ. ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်သီ 40 လီၤ, ပကဒုးစ့ၢ်ကီးတၢ်အီၣ်သီ 40 လီၤ. မ့တမ့ၢ်ဘၣ် ကစၢ်ယ့ၣ်ၡူးခရံာ်မၤဘျါတၢ်ဒ်အံၤလီၤ, ပဝဲစ့ၢ်ကီးန့ၣ် အက့ၢ်အဂီၤဒ်အံၤအသိးန့ၣ် ပမၤဘျါသ့လီၤ မနုၤမတၤ. ဘၣ်သ့ၣ်သ့ၣ် တဘျီဘၣ်တဘျီပထိၣ်ပသးဒ်န့ၣ်ကအိၣ်ဝဲလီၤ. စီၤပီလူးနီၢ်ကစၢ်ဒၣ်ဝဲတဲစ့ၢ်ကီးလီၤ. ပကဘၣ်ထိၣ်ပသးဒီးခရံာ်လီၤ. ဘၣ်ဆၣ်ဒီးတၢ်လၢပကဘၣ်နၢ်ပၢၢ်အီၤတမံၤန့ၣ်, ဒီပုၢ်ဝဲၢ်သ့ၣ်ဧၢ, ပထိၣ်ပသးလၢတၢ်အိၣ်မူအတၢ်ဂ့ၢ်သ့ၣ်တဖၣ်သ့ဝဲ, ဘၣ်ဆၣ်ဒီးမ့မ့ၢ်လၢတၢ်မူဒီးမၤအီၤသ့ၣ်တဖၣ်တခီန့ၣ်, မ့ၢ်လၢပတမ့ၢ်ခရံာ်ဘၣ်, ပတမ့ၢ်ယွၤဘၣ်အဃိဒီး, ပထီၣ်ဘးထဲသိးအဝဲန့ၣ်, တၢ်စိကမီၤဒိၣ်ထဲသိးအဝဲန့ၣ်န့ၣ် အိၣ်ဝဲတသ့ဘၣ်န့ၣ် ပနၢ်ပၢၢ်ပဝဲသ့စ့ၢ်ကီးလီၤ. လၢတၢ်န့ၣ်အဃိဒီး ဝံယၡါယၤ 55 အဆၢဖိ 8, 9, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ပမၤလီၤ, ဘၣ်ဆၣ်ဒီး ပတၢ်မၤန့ၣ် တမ့ၢ်လၢကထီၣ်ဘးထဲသိးကစၢ်ယွၤ, ထဲသိးကစၢ်ယ့ၣ်ၡူးခရံာ် အတၢ်မၤတၢ်လၢပဂီၢ်ဘၣ်. လၢတကပၤအံၤန့ၣ် ကစၢ်ယွၤလိၣ်ဘၣ်ပှၤလၢပကမၤသကိးတၢ်ဒီးအီၤကစီဒီလီၤ. လၢတၢ်န့ၣ်အဃိဒီး ပကွၢ်ကဒါက့ၤ တၢ်ဂ့ၢ်လၢပကဆိကမိၣ်တနံၤညါအံၤလၢအမ့ၢ် တၢ်ရ့လိာ်ပသးဒီးယွၤအံၤန့ၣ် တၢ်လၢပကဘၣ်ပာ်သူၣ်ပာ်သးန့ၣ် တကြၢးမ့ၢ်ဒ်ပတၢ်နၢ်ပၢၢ် ဒီးပတၢ်ဘၣ်ပသးအသိးဘၣ်. အါစုအါဘျီပတၢ်နၢ်ပၢၢ်မ့ၢ်ဒ်အံၤလီၤ. အဃိဒီးဒ်ပနၢ်ပၢၢ်အသိးန့ၣ် ပကမၤလီၤ. ဘၣ်ဆၣ်ဒီးထဲန့ၣ်န့ၣ် တလၢပှဲၤဘၣ်. ပတၢ်နၢ်ပၢၢ်ဝဲအံၤန့ၣ် အလီၢ်အိၣ်ဝဲလၢ ပကဘၣ်ဃုစ့ၢ်ကီးကစၢ်ယွၤအတၢ်ဘၣ်အသးလီၤ. တၢ်ဃုကစၢ်ယွၤအတၢ်ဘၣ်အသး, ဒီးတုၤပတဲတၢ်ဃုကစၢ်ယွၤအတၢ်ဘၣ်အသးန့ၣ် ကစၢ်ယွၤအတၢ်ဘၣ်အသးမ့ၢ်တၢ်မနုၤလဲၣ်, တၢ်သံကွၢ်အိၣ်ဝဲသ့. ပဃုန့ၢ်ကစၢ်ယွၤအတၢ်ဘၣ်အသးသ့ဒၣ်ထဲလၢ ကစၢ်ယွၤအကလုၢ်ကထါအတၢ်ဒုးနၢ်ပၢၢ်ပှၤလီၤ. လၢမနုၤအဃိလဲၣ်, ယွၤအကလုၢ်ကထါမ့ၢ်တၢ်လၢအကတိၤတၢ်ဒီးပှၤ, ဒ်ပမ့ၢ်ပှၤစူၢ်က့ၤနာ်က့ၤကစၢ်ယွၤအသိးမ့ၢ်ဂ့ၤ, ပှၤလၢတစူၢ်က့ၤနာ်က့ၤကစၢ်ယွၤဒ်သ့ၣ်တဖၣ်ဒၣ်လဲာ်န့ၣ်, အါစုအါဘျီန့ၣ် ကစၢ်ယွၤအကလုၢ်ကထါကတိၤတၢ်ဒီးအဝဲသ့ၣ်လီၤ. အလီၢ်အိၣ်လၢပကဘၣ်ဟံးန့ၢ်ဒိးန့ၢ် ယွၤအကလုၢ်ကထါအတၢ်ကတိၤတၢ်ဒီးပှၤ, အဝဲအံၤမ့ၢ်ကစၢ်ယွၤအတၢ်ဘၣ်အသး လၢပကသ့ၣ်ညါ ဒီးပာ်ဖှိၣ်အီၤလၢပတၢ်နၢ်ပၢၢ်ဒီးပတၢ်ဘၣ်ပသးသ့ၣ်တဖၣ်, လၢကမ့ၢ်တၢ်ရ့လိာ်သးဒီးကစၢ်ယွၤ လီၤတံၢ်လီၤဆဲး လၢအကျိၤအကျဲလၢအဘၣ်အဂီၢ်န့ၣ်လီၤ. အဂ့ၢ်ဒ်လဲၣ်, ပမ့ၢ်ကစၢ်ယွၤအတၢ်ဘၣ်တ့အဃိလီၤ. လၢတၢ်န့ၣ်အဃိဒီး ပကဆိကမိၣ်အါထီၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ်, တၢ်ရ့လိာ်ပသးဒီးယွၤန့ၣ် ယွၤအတၢ်ဘၣ်အသးမ့ၢ်တၢ်ဒ်လဲၣ်သ့ၣ်တဖၣ်လဲၣ်. ပတဆိကမိၣ်လၢတၢ်ဂ့ၢ်လၢအဂုၤအဂၤလၢလံာ်စီဆှံကတြူၢ်လၢအဂၤသ့ၣ်တဖၣ်ဘၣ်. ဒ်ပဟံးန့ၢ်ဝဲဒၣ်လံာ်စီဆှံအဆၢ အခီၣ်တဃာ်လၢအမ့ၢ် လံာ်မးသဲအဆၢဒိၣ် 6 အဃိဒီး ပကဆိကမိၣ်တၢ်ဂ့ၢ်အဝဲန့ၣ်န့ၣ်လီၤ. လၢဟံၣ်လၢဃီမ့ၢ်ဂ့ၤ, လၢပှၤကွဲးလီၤလံာ်မဲာ်ဖျၢၣ်သ့ၣ်တဖၣ်, လၢပှၤအဲၣ်ဘၣ်အီၤပှၤဘၣ်အသး, လီၤဆီဒၣ်တၢ်လၢတၢ်ထုကဖၣ်အဂ့ၢ်န့ၣ်, ပထံၣ်ဘၣ်ဝဲဒၣ် တၢ်ကွဲးတခါ, Prayer changes everything. တၢ်ထုကဖၣ်န့ၣ် ဆီတလဲတၢ်ခဲလၢာ်လီၤ. လၢယၤတဂၤအဂီၢ်န့ၣ် ယတူၢ်လိာ်သ့လၢလၢပှဲၤပှဲၤလီၤ. ဘၣ်ဆၣ်ဒီး တဘျီဘျီန့ၣ် တၢ်ထုကဖၣ်ဆီတလဲတၢ်ခဲလၢာ်သနာ်က့န့ၣ် but not always as you ask. အါစုအါဘျီန့ၣ် တမ့ၢ်ဒ်နဃ့အသိးဘၣ်, တမ့ၢ်ဒ်နနၢ်ပၢၢ်အသိးဘၣ်. ကစၢ်ယွၤဒုးစံးဆၢပတၢ်ထုကဖၣ်လီၤ. ဘၣ်ဆၣ်ဒီး တမ့ၢ်ဒ်သိးပနၢ်ပၢၢ်အသိးဘၣ်န့ၣ် အိၣ်ဝဲဒၣ်န့ၣ်လီၤ. တၢ်မၤပတမ့ၢ်ကစၢ်ယွၤဒီး ကစၢ်ယွၤဟ့ၣ်ပှၤတၢ်လၢအကြၢးဒီးပှၤ, ပဝဲန့ၣ်တၢ်လၢပသးလီဒီးပဃ့လီၤ. ဘၣ်ဆၣ်ဒီးကစၢ်ယွၤဒ်ပၢ် ဟ့ၣ်ဖိလၢတၢ်ဂ့ၢ်အသိးန့ၣ် တၢ်လၢအဟ့ၣ်ပှၤသ့ၣ်တဖၣ်န့ၣ် ပနၢ်ပၢၢ်လၢမ့ၢ်တၢ်ဂ့ၢ်လီၤ. အဃိဒီး prayer change everything သနာ်က့န့ၣ် but not always as you ask. တမ့ၢ်ဒ်သိးနဃ့အသိးန့ၣ် ကစၢ်ယွၤကဟ့ၣ်နၤခဲလၢာ် ကဘၣ်ဟ့ၣ်နၤခဲလၢာ်ဘၣ်. တဘျီ ယွၤကလုၢ်ကထါစံးပှၤ ကိးထီၣ်ယၤတက့ၢ်, ဒီးယကစံးဆၢသု. မ့ၢ်လီၤ. ပကိးထီၣ်ကစၢ်ယွၤဒ်ကစၢ်ယွၤစံးဆၢပှၤ, ဘၣ်ဆၣ်ဒီးတမ့ၢ်လၢပကိးထီၣ်ကစၢ်ယွၤဒီး ဒ်ပမၢအီၤအသိးန့ၣ် ကဘၣ်မၤန့ၢ်ပှၤခဲလၢာ်ဘၣ်. အဂ့ၢ်ဒ်လဲၣ် ကစၢ်ယွၤန့ၣ်တမ့ၢ်ပှၤလၢပကဘၣ်မၢအီၤဘၣ်. မ့မ့ၢ်တခီန့ၣ် ကစၢ်ယွၤန့ၣ်မ့ၢ်ကစၢ်ယွၤလၢပကဘၣ်ဘါအီၤတခီန့ၣ်လီၤ. လၢတၢ်န့ၣ်အဃိဒီး ဘၣ်ထွဲဒီးတၢ်ထုကဖၣ်အဂ့ၢ်လၢကစၢ်ခရံာ်သိၣ်လိပှၤန့ၣ် လၢလံာ်မးသဲအတၢ်ပာ်ဖျါန့ၢ်ပှၤဖဲအံၤန့ၣ် ပကထံၣ်ဘၣ်ပဝဲဒၣ်န့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 14, 15, တၢ်ထုကဖၣ်အပူၤန့ၣ် တၢ်အကါဒိၣ်တမံၤန့ၣ်မ့ၢ်ဒၣ် တၢ်ပျၢ်တၢ်ကမၣ်ကဘၣ်ပိာ်ထွဲအခံလီၤ. တၢ်ပျၢ်တၢ်ကမၣ် အဃိဒီးကစၢ်ယ့ၣ်ၡူးခရံာ်တဲစ့ၢ်ကီးလီၤ. နမ့ၢ်ဟဲဆူတၢ်ဘူၣ်တၢ်ဘါအလီၢ်, ဒ်သိးနကဘါထုကဖၣ်, ဒီးကွၢ်ထံလီၤက့ၤနသး, တၢ်လၢနစၢဃာ်နဒီပုၢ်ဝဲၢ် မ့ၢ်အိၣ်တမံၤမံၤန့ၣ် က့ၤကဒါက့ၤ, ဒီးမၤဘၣ်လီၢ်ဘၣ်စးဘၣ်ဘျိးဘၣ်ဒါ နနီၢ်ကစၢ်ဒီးနဒီပုၢ်ဝဲၢ်မ့ၢ်ဝံၤမးဒီး ဟဲကဒါက့ၤတက့ၢ်. အဝဲမ့ၢ်တၢ်လၢဒုးသ့ၣ်နီၣ်ထီၣ်ပှၤလီၤ. တုၤပတဲလၢတၢ်ထုကဖၣ်န့ၣ်မ့ၢ်တၢ်ရ့လိာ်ပသးဒီးကစၢ်ယွၤအကျဲတဘိ, ဘၣ်ဆၣ်ဒီး တမ့ၢ်တၢ်ဖျါလၢခိအဂီၢ်ဘၣ်. မ့မ့ၢ်တခီမ့ၢ်တၢ်လၢသူၣ်လၢသးလီၤ. လံာ်လူၤကၣ် 18 အဆၢဖိ 9 တုၤလၢ 24 ပာ်ဖျါဝဲပှၤခံဂၤအတၢ်ဘါထုကဖၣ်အဂ့ၢ် ဖၤရံၤၡဲတဂၤဒီးပှၤဃ့သွဲတဂၤလီၤ. တၢ်ဂ့ၢ်ဝဲပသ့ၣ်ညါပာ်စၢၤခဲလၢာ်လီၤ. ပှၤဖၤရံၤၡဲတဂၤဟဲဒီးဒိလီၤအသးနါပှၤ, စံးထီၣ်ပတြၢၤကစၢ်ယွၤတမ့ၢ်ဘၣ်, စံးထီၣ်ပတြၢၤလီၤအနီၢ်ကစၢ်. သးဝဲန့ၣ် သးအိၣ်မူအဂ့ၤကတၢၢ်, သးမၤဒ်လဲၣ်, တၢ်သိၣ်တၢ်ဘျၢန့ၣ် သးလူၤထွဲမၤထွဲဝဲဒ်လဲၣ်န့ၣ် ပာ်ဖျါထီၣ်အသး အဝဲအံၤန့ၣ် မ့ၢ်တၢ်ထုကဖၣ်အကျိၤအကျဲတခါလၢပထံၣ်ဖျါအီၤ လၢဘၣ်တၢ်ဒုးနၢ်ပၢၢ်ပှၤလၢကစၢ်ယွၤကလုၢ်ကထါ. မ့မ့ၢ်ပှၤအဂၤတဂၤလၢအမ့ၢ်ပှၤဃ့သွဲန့ၣ် တုၤမ့ၢ်ဟဲဒ်သိးကဘါထုကဖၣ်ဒီးသ့ၣ်ညါလီၤအသး လၢအတၢ်ဂံၢ်စၢ်ဘါစၢ်တီၤလီၤ အးလီၤအမဲာ်ဆူဟီၣ်ခိၣ် ဒီးဃ့ကညးတၢ်, ဃ့ပျၢ်အတၢ်ကမၣ်, ဃ့ပျၢ်အတၢ်ဂံၢ်စၢ်ဘါစၢ် ဒီးဃ့တၢ်ဆူကစၢ်ယွၤအအိၣ်လီၤ. ဘၣ်ထွဲပှၤခံဂၤအံၤအတၢ်ဃ့ထုကဖၣ်န့ၣ် မ့ၢ်တၢ်ဘၣ်အသးလၢဖဲလဲၣ်တဂၤလဲၣ်. ဖဲဘၣ်တၢ်သံကွၢ်အပျဲၢ်အဘီၣ်သ့ၣ်တဖၣ်အခါန့ၣ် အပျဲၢ်အဘီၣ်သ့ၣ်တဖၣ်စံးဆၢညီကဒၣ်လီၤ. ပှၤလၢအဆီၣ်လီၤအသးတဂၤလီၤ. အဃိဒီးတုၤပတဲလၢတၢ်ထုကဖၣ်လံန့ၣ် မုၢ်မဆါတနံၤညါ ပတၢ်ထုကဖၣ်အပူၤန့ၣ် ပတၢ်ဆီၣ်လီၤပသးအိၣ်ထဲလဲၣ် အဝဲန့ၣ်မ့ၢ်တၢ်အကါဒိၣ်လီၤ. ပတၢ်ဆီၣ်လီၤပသးအိၣ်ထဲလဲၣ်. ပမ့ၢ်ကွၢ်ကဒါက့ၤလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တလိၣ်ပပာ်ဖျါပတၢ်ဂ့ၢ်တၢ်ဝါဘၣ်. တၢ်အကါဒိၣ်န့ၢ်ဒံး တၢ်ပာ်ဖျါတၢ်ဂ့ၢ်တၢ်ဝါန့ၣ်မ့ၢ်ဒၣ် တၢ်ထံၣ်လိာ်သး ဒီးတၢ်ဆီၣ်လီၤသးတခီန့ၣ်လီၤ. ပသ့ၣ်နီၣ်လီၤ တဘျီဘျီပမ့ၢ်ဘါထုကဖၣ် ပတတဲပှၤပနီၢ်ကစၢ်ဒၣ်ဝဲန့ၣ် တဘျီဘျီပအဲၣ်ဒိးပတြၢၤတၢ် ပပတြၢၤတၢ်ဒုးဂ့ၤ, ဘၣ်ဆၣ်ဒီးအါစုအါဘျီပပတြၢၤလၢပှၤဂီၢ်မုၢ်အမဲာ်ညါတမ့ၢ်လၢၤဘၣ်, ပပတြၢၤလၢကစၢ်ယွၤအမဲာ်ညါ. ပမ့ၢ်ဘါထုကဖၣ်န့ၣ် ပှၤတဂၤဂၤလၢအဘူးအတံၢ်ဒီးပှၤ လၢပအဲၣ်ဘၣ်အီၤ, လၢအအဲၣ်ဘၣ်ပှၤ, လၢအဆီၣ်ထွဲပှၤ အါတစဲးန့ၣ် ကစၢ်ယွၤဧၢ, ဟံၣ်ဖိဃီဖိတဒူၣ်အံၤ မ့ၢ်ပှၤလၢအအဲၣ်နၤလီၤ, ပှၤအမၤတၢ်ဒ်အံၤလီၤ, ပရှဲပၠးကစၢ်ယွၤလၢပှၤတဂၤအတၢ်ဂ့ၢ်တၢ်ဝါသ့ၣ်တဖၣ် အဝဲအံၤန့ၣ် ပပာ်ဖျါပှၤဂၤအတၢ်ဂ့ၢ်တၢ်ဝါလၢကစၢ်ယွၤအမဲာ်ညါ, တဘျီလၢပှၤဂီၢ်မုၢ်အမဲာ်ညါ, လၢတၢ်ဘူၣ်တၢ်ဘါအဆၢကတီၢ်, ယဲယနၢ်ပၢၢ်ဒုးကစၢ်ယွၤန့ၣ် တချုးပတဲအီၤပှၤတဂၤအံၤအဂ့ၢ်န့ၣ် အဝဲသ့ၣ်ညါအါန့ၢ်ဒံးပှၤဒံး, တလိၣ်ဒၣ်လဲာ်ပဂံၢ်ထီၣ်ဒွးထီၣ်ပှၤတဂၤအတၢ်ဂ့ၢ်တၢ်ဝါဘၣ်. ပှၤတဂၤအံၤအတၢ်ဂ့ၢ်တၢ်ဝါအိၣ်ဒ်လဲၣ်, အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်န့ၣ် ကစၢ်ယွၤန့ၣ်သ့ၣ်ညါပာ်စၢၤလီၤ. ဘၣ်မနုၤအဝဲအကလုၢ်ကထါစံးဘၣ်ပှၤလံ, တချုးလၢသုဃ့ဒၣ်လဲာ်န့ၣ်, တၢ်လၢသုသးလီတဖၣ်န့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. အဃိဒီးပတၢ်ဃ့န့ၣ် တမ့ၢ်လၢပကပာ်ဖျါပှၤဂၤအတၢ်ဂ့ၤတၢ်ဝါ ဒိၣ်ဒိၣ်မုၢ်မုၢ်လၢကစၢ်ယွၤအမဲာ်ညါ, ဒ်သိးကစၢ်ယွၤတသ့ၣ်ညါတၢ်အသိးဘၣ်. မ့မ့ၢ်တခီ တမ့ၢ်စ့ၢ်ကီးပကပာ်ဖျါပနီၢ်ကစၢ်ဒၣ်ဝဲအတၢ်ဂ့ၤတၢ်ဝါဒ်ပှၤဖၤရံၤၡဲတဂၤန့ၣ် ပာ်ဖျါထီၣ်အသး လၢသးကျဲးစၢးတၢ်ဒ်အံၤ သးမၤတၢ်ဒ်အံၤအဂီၢ်ဘၣ်. မ့မ့ၢ်တခီန့ၣ် တၢ်အကါဒိၣ်မ့ၢ်ဒၣ် တၢ်ပာ်ဖျါပသး လၢတၢ်ဆီၣ်လီၤပသးလၢကစၢ်ယွၤအမဲာ်ညါ, ဒီးဒ်န့ၣ်အသိး တၢ်ထံၣ်လီၤပတၢ်ဂံၢ်စၢ်ဘါစၢ်တခီန့ၣ်လီၤ. ဆူညါတဘီလၢတၢ်ထုကဖၣ်အဂ့ၢ်အံၤန့ၣ်, တၢ်လၢတၢ်ထုကဖၣ်တၢ်ဆူကစၢ်ယွၤန့ၣ် တမ့ၢ်မူဒါဘၣ်. တမ့ၢ်မူဒါဘၣ်. ပမ့ၢ်တဲဒ်န့ၣ်ဒီး ဘၣ်သ့ၣ်သ့ၣ် ကထီဒါ ပဒီပုၢ်ဝဲၢ်တနီၤအတၢ်ဆိကမိၣ်အါဒုတဲဘၣ်. အါစုအါဘျီန့ၣ် ပှၤခရံာ်ဖိတဂၤန့ၣ် ကဘၣ်ဘါထုကဖၣ်လီၤ. ပှၤခရံာ်ဖိတဂၤကဘၣ်ဘါထုကဖၣ်လီၤ. မ့ၢ် ကဘၣ်ဘါထုကဖၣ်အဝဲအံၤန့ၣ် တမ့ၢ် must လၢကဘၣ်မၤဝဲ, နမ့ၢ်ပှၤခရံာ်ဖိအဃိဒီး နဘၣ်ဘါထုကဖၣ်ဘၣ်. မ့မ့ၢ်တခီန့ၣ် ကမ့ၢ်ဝဲဒၣ် တၢ်သူၣ်အိၣ်သးအိၣ် အတၢ်ရ့လိာ်သးဒီးကစၢ်ယွၤတခီန့ၣ်လီၤ. တမ့ၢ်တၢ်မၢဆူၣ်ဘၣ်, မ့ၢ်တၢ်သးအိၣ်တခီန့ၣ်လီၤ. ပမ့ၢ်ဟ့ၣ်တၢ်အဒိန့ၣ် ကလီၤဂာ်ဒ် ကစၢ်ယွၤလၢအမ့ၢ်ပၢ်, ပကိးအီၤလၢပၢ်, ဒီးပဝဲဒၣ်သ့ၣ်တဖၣ် ဒ်ပမ့ၢ်ဖိအသိးန့ၣ်ဒီး ပၢ်ဒီးဖိအတၢ်ဘၣ်ထွဲ လၢဟံၣ်တဒူၣ်ဃီတထၢအပူၤန့ၣ် ပၢ်အိၣ်အတၢ်ဒၣ်ဝဲ ဖိအိၣ်အတၢ်ဒၣ်ဝဲ, တုၤမ့ၢ်နသးလီတၢ်တခါခါမး နလဲၤဃ့ၢ်ဆူနပၢ်အိၣ်ဒီးနဃ့တၢ် နမၤန့ၢ်တၢ်ဝံၤဒီး နဟဲက့ၤကဒါ နတကတိၤလိာ်မးနပၢ်န့ၣ် အဝဲအံၤန့ၣ်တလိၤကဲၤဆိဒံးဘၣ်. အဃိဒီးပတၢ်ဘၣ်ထွဲဒီးကစၢ်ယွၤမ့ၢ်တၢ်ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤမ့မ့ၢ်ပပၢ်လၢအတ့လီၤပှၤ လၢအအုၣ်က့ၤခီၣ်က့ၤပှၤ လၢအအံးထွဲကွၢ်ထွဲဆိၣ်ဂ့ၤပှၤသၢပျၢၤန့ၣ်ဒီး အလီၢ်အိၣ်လၢပကရ့လိာ်ပသးဒီးအီၤလၢတၢ်စံးတၢ်ကတိၤလၢတၢ်ဘၣ်ထွဲသ့ၣ်တဖၣ်အပူၤစ့ၢ်ကီးလီၤ. တမ့ၢ်ထဲလၢပသးလီတၢ်မး ပၢ်ဧၢဟ့ၣ်ယၤဝဲအံၤ ပၢ်ဧၢဟ့ၣ်ယၤဝဲအံၤ ဝံၤဒီးပထီလီၤဃ့ၢ်လၢအမဲာ်ညါဘၣ်. အလီၢ်အိၣ်လၢပကဘၣ်ရ့လိာ်ပသးဒီးကစၢ်ယွၤဘူးဘူးတံၢ်တံၢ်ခီဖျိလၢတၢ်ထုကဖၣ်ဝဲအံၤန့ၣ်လီၤ. အဃိဒီး ပကဆိကမိၣ်လီၤတံၢ်က့ၤ, တမ့ၢ်ထဲပသးလီတၢ်အဃိပဃ့တၢ်ဘၣ်. ပမ့ၢ်ဃ့ဒၣ်လဲာ်န့ၣ် တထီၣ်ဘးခဲလၢာ်ဘၣ်. တဘျီယတဲလီၤ, ပတဲပဘါထုကဖၣ်တၢ် ပဃ့တၢ်အဃိဒီးကစၢ်ယွၤဆိၣ်ဂ့ၤပှၤ, တၢ်လၢမုၢ်မဆါတနံၤညါ တၢ်လၢပတဃ့ဘၣ်ဒီး ကစၢ်ယွၤမၤပှဲၤန့ၢ်ပှၤသ့ၣ်တဖၣ် မ့ၢ်တအိၣ်န့ၣ် ပအိၣ်မူဒၣ်လဲာ်တသ့ဘၣ်. အဒိ ပမံပလီၢ်ဂီၤခီန့ၣ် ကစၢ်ယွၤဧၢ တနံၤညါအံၤ ပကလဲၤဒ်အံၤလီၤ မၤဒ်အံၤလီၤ ဝံသးစူၤဆိၣ်ဂ့ၤပှၤ ဟ့ၣ်ပှၤဂံၢ်ဘါမနုၤမတၤ ပဃ့ဃ့ဃ့တၢ်လၢအလိၣ်သ့ၣ်တဖၣ်န့ၣ် ပဆိကမိၣ်မးလိၣ်. ဘၣ်ဆၣ်ဒီးလၢအကျါန့ၣ် ပတဃ့ကစၢ်ယွၤ ဟ့ၣ်ပှၤကလံၤလၢပကသါအီၤလၢလၢလီၢ်လီၢ်နီတဂၤ, မ့ၢ်ဃ့အိၣ်ဒၣ်လဲာ်န့ၣ် ကမ့ၢ်ဒၣ်ပူၤဂၤပူၤဂၤလီၤ. ဘၣ်ဆၣ်ဒီးကလံၤအဝဲန့ၣ်လၢပကသါအီၤလၢလၢပှဲၤပှဲၤ မ့ၢ်တအိၣ်ဘၣ်န့ၣ် တၢ်လၢပဆိကမိၣ်ပာ်လၢပကဖံးအီၣ်မၤအီၣ်သ့ၣ်တဖၣ် ပကမၤအီၤဒ်အံၤဒ်နုၤသ့ၣ်တဖၣ်န့ၣ် ကဲထီၣ်အသးတသ့ဒၣ်လဲာ်ဘၣ်. အဃိဒီးတုၤပတဲလၢပဃ့အဃိပမၤန့ၢ်န့ၣ် မ့တမ့ၢ်လၢကစၢ်ယွၤသူၣ်အိၣ်သးအိၣ်ပှၤဒိးန့ၢ်ပတၢ်ဃ့ဘၣ်န့ၣ်ဒီး ပမၤန့ၢ်အီၤတထီၣ်ဘးတသ့ခဲလၢာ်စ့ၢ်ကီးဘၣ်. မ့မ့ၢ်တခီန့ၣ် ပကဘၣ်ပာ်ဒၣ်တၢ်ထုကဖၣ် တမ့ၢ်ထဲလၢတၢ်ဃ့တၢ်ဆူယွၤဘၣ်. မ့မ့ၢ်တခီန့ၣ် ကမ့ၢ်စ့ၢ်ကီးတၢ်လၢ ပရ့လိာ်ပသးဒီးကစၢ်ယွၤ, ပရ့လိာ်ပသးဒီးပၢ်လၢအအဲၣ်ပှၤ လၢအမၤပှဲၤပတၢ်လိၣ် လၢအဆိၣ်ဂ့ၤပှၤအံၤန့ၣ် ဒ်ဖိတဂၤအသိးန့ၣ် တၢ်အဲၣ်ဘၣ်ပၢ်ဒီးတၢ်ရ့လိာ်ပသးဒီးပၢ်အဂီၢ်န့ၣ် အဝဲအံၤမ့ၢ်တၢ်ထုကဖၣ်အကျိၤအကျဲတဘိစ့ၢ်ကီး လၢဘၣ်တၢ်ပာ်ဖျါန့ၢ်ပှၤန့ၣ်လီၤ. အဃိဒီးလံာ်မးသဲအဆၢဒိၣ် 6 အံၤပာ်ဖျါန့ၢ်ပှၤ တုၤနဘါထုကဖၣ်ဒီးလဲၤနုာ်ဆူနဒၢးပူၤ, ဒီးကးတံာ်ဃာ်တြဲၤ, ဒီးဃ့တၢ်, ဃ့ကညးတၢ်လၢကစၢ်လၢအိၣ်လၢတၢ်ခူသူၣ်န့ၣ် အဝဲအံၤတၢ်ကးတံာ်ဃာ်တြဲၤ, ဟံၣ်ဃီတနီၤ, တၢ်လီၢ်တနီၤဒုးအိၣ်ဒီးတၢ်ထုကဖၣ်အဒၢး, ဘၣ်ဆၣ်ဒီးဟံၣ်ကိးပျၢၤဒဲး တအိၣ်ဒီးတၢ်ထုကဖၣ်အဒၢးဘၣ်. ဒ်န့ၣ်အသိးလီၤ, ပှၤတနီၤတဘၣ်တဲလၢတၢ်ထုကဖၣ်အဒၢးကအိၣ်လၢဟံၣ်ပူၤတဂ့ၤ, ဟံၣ်လၢအိၣ်ဒၣ်လဲာ်နီၤမး တလၢတလီၢ်လၢ ပှၤဟံၣ်ဖိဃီဖိသ့ၣ်တဖၣ်အဂီၢ်ဘၣ် အိၣ်ဝဲစ့ၢ်ကီးန့ၣ်လီၤ. အဃိဒီးဘၣ်သ့ၣ်သ့ၣ်တၢ်ထုကဖၣ်အဒၢး လၢအပာ်လီၤအသးလၢပမဲာ်ညါတအိၣ်လၢပဝဲကိးဒံနီၢ်ဂၤဒဲးအဂီၢ်ဘၣ်. ဘၣ်ဆၣ်ဒီးတၢ်ထုကဖၣ်အဒၢးလၢအဂ့ၤဒိၣ်န့ၢ်ဒံးဒၢးလၢဘၣ်တၢ်သူၣ်ထီၣ်ဘှီထီၣ်လၢ ပှၤဟီၣ်ခိၣ်ဖိန့ၣ်မ့ၢ်ဒၣ် ဒၢးလၢအမ့ၢ်ပသးဝဲအံၤလီၤ. ပသးအဒၢးဝဲအံၤန့ၣ် တုၤမ့ၢ်ပပာ်လီၤပသးလၢပကဘါထုကဖၣ်တၢ်ဆူကစၢ်ယွၤလံန့ၣ်ဒီး ကးတံာ်ဃာ်တၢ်လၢအကဟဲနုာ်လၢတၢ်ချၢသ့ၣ်တဖၣ် ဒီးဟ့ၣ်ကစၢ်ယွၤအလီၢ်လၢလၢပှဲၤပှဲၤ, ဒီးကစၢ်ယွၤလၢအိၣ်လၢတၢ်ခူသူၣ်န့ၣ် ကဟ့ၣ်လီၤသးအတၢ်ဃ့ လၢပဃ့န့ၢ်အီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲလံာ်မးသဲအဆၢဒိၣ် 6 အဆၢဖိ 7 ပာ်ဖျါစ့ၢ်ကီးဝဲဒၣ်ဒ်အံၤ, တုၤပတဲလၢပထုကဖၣ်တၢ်န့ၣ် တလိၣ်ပတဲဝံၤတဲက့ၤ ဒီးကယၢကယဲအီၤဒိၣ်ဒိၣ်မုၢ်မုၢ်ကဲၣ်ဆိးဘၣ်. အဂ့ၢ်ဒ်အံၤ ကစၢ်ယွၤအကလုၢ်ကထါစံးဘၣ်ပှၤလီၤ. တချုးဒံးသုဃ့ဒၣ်လဲာ်န့ၣ် တၢ်လၢသုန့ၢ်ဘၣ်အလီၢ်အိၣ်န့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲ. ကစၢ်ယွၤသ့တၢ်လၢာ်န့ၣ်, သ့ၣ်ညါတၢ်ခဲလၢာ်န့ၣ်, တုၤမ့ၢ်သ့ၣ်ညါတၢ်ခဲလၢာ်န့ၣ် တချုးနဃ့ဒၣ်လဲာ်န့ၣ် သ့ၣ်ညါဝဲလီၤ. ဘၣ်ဆၣ်ဒီးတလိၣ်ပဃ့အဲၣ်လိာ်ဝဲ, ပဒုးသ့ၣ်ညါ, ပပာ်ဖျါပသးလၢပၢ်အမဲာ်ညါ လၢတၢ်ဂ့ၢ်ဝဲအဖီခိၣ်န့ၣ်, တလိၣ်စ့ၢ်ကီးပတဲဝံၤတဲက့ၤ တဲဝံၤတဲက့ၤဒီးကယၢကယဲပတၢ်ကတိၤသ့ၣ်တဖၣ် ကဲဆိဘၣ်န့ၣ်, အါစုအါဘျီတၢ်ဂ့ၢ်တခါလၢပကဘါထုကဖၣ်အဂ့ၢ်လံ. ပကတိၤတၢ်ဂ့ၢ်ဝဲန့ၣ် သုတချုးတုၤဒံးဘၣ်န့ၣ် ဒ်သိးကတုၤတၢ်လီၢ်ဝဲန့ၣ်န့ၣ်, ပလဲၤဆူအံၤတရံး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  ပတၢ်ထုကဖၣ်, တၢ်န့ၣ်ပကတိၤတၢ်သ့မး, ပမ့ၢ်အ့ၣ်ပျ့ၤသွဲပကတိၤတၢ်သ့, မ့ၢ်လၢကညီဒီးကညီကျိာ်, မ့ၢ်လၢပယီၤဒီးပယီၤကျိာ်, ကလီၤဝါဒီးကလီၤဝါကျိာ်, တၢ်န့ၣ်ပမၤလိမၤဒိးဘၣ်တၢ်အါဒီးပထးခိၣ်သ့ဒီး တၢ်ဂ့ၢ်တဘီလၢပကတဲကစၢ်တတုၤဒံးဘၣ်, တဲတရံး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  ဖးယံာ်ဖးထၢၣ်မးတုၤလၢ မ့ၢ်ကတၢ်ဂ့ၢ်ထဲတဘီအဃိန့ၣ် လၢပအဲၣ်ဒိးတဲန့ၣ်, လဲၤသးဒ်န့ၣ်သ့စ့ၢ်ကီး. ယဲဒၣ်တတဲလၢတၢ်ဂ့ၢ်ဝဲန့ၣ် ပတဘၣ်ကယၢကယဲအီၤဒိၣ်ဒိၣ်မုၢ်မုၢ်မနုၤမတၤ တၢ်ဒ်အံၤသ့ၣ်တဖၣ်ဘၣ်န့ၣ် ပသးအိၣ်တဲတၢ်မ့ၢ်ဒၣ် တလိၣ်ကီးပတဲဝံၤတဲက့ၤ တဲဝံၤတဲက့ၤ ထဲတၢ်ကတိၤထဲတထံၣ်တဘီဝဲအံၤခဲအံၤခဲအံၤစ့ၢ်ကီးဘၣ်. နာ်န့ၢ်စ့ၢ်ကီးကစၢ်ယွၤန့ၣ်, တုၤနတဲအီၤတဘျီ နမ့ၢ်တဲလၢသူၣ်လၢသးနီၢ်နီၢ်, အဂ့ၢ်ဒ်လဲၣ် ကစၢ်ယွၤထံၣ်နသး, ကစၢ်ယွၤထံၣ်နတၢ်မ့ၢ်တၢ်, မ့ၢ်နလိၣ်ဘၣ်နီၢ်နီၢ်ဧါ, မ့တမ့ၢ်ဘၣ်ဒီး ဒ်ပှၤဃ့အသိးဒီးနဃ့ထွဲဧါ, အဝဲမ့ၢ်တၢ်ကါဒိၣ်, တဘျီန့ၣ် ဒ်ပှၤမၤအသိး ပအဲၣ်ဒိးလူၤမၤထွဲဝဲ, တၢ်ဂ့ၢ်တဘီန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် မ့ၢ်နသးအိၣ်နီၢ်နီၢ်လၢနကဘါထုကဖၣ်လၢတၢ်ဂ့ၢ်ဝဲအံၤအဂီၢ် ကစီဒီဧါ, အဝဲအံၤအကါဒိၣ်န့ၢ်ဒံး ပတဲဝံၤတဲက့ၤ တဲဝံၤတဲက့ၤဒီး ကယၢကယဲတၢ်ကတိၤသ့ၣ်တဖၣ် ဒ်သိးကဃံလၤလၢပှၤကညီအမဲာ်ညါ, လၢပှၤကညီအမဲာ်ညါဒုးဂ့ၤမး, ပှၤဝဲအံၤဒုးဘါထုကဖၣ်ဂ့ၤနၤဧၢ, နကနၣ်မုာ်နၤဧၢ, တၢ်ထုကဖၣ်ဂ့ၤမုာ်န့ၣ် ယဆိကမိၣ်ကမ့ၢ်ဒၣ်လၢပှၤဟီၣ်ခိၣ်ဖိအမဲာ်ညါလီၤ. မ့မ့ၢ်ကစၢ်အမဲာ်ညါဒုးအဂ့ၤအမုာ်စံးတၢ်န့ၣ် ကမ့ၢ်ဒၣ်လၢခံလီၤ. တၢ်လၢနသးပူၤ, တၢ်လၢနလိၣ်ဘၣ်အီၤနီၢ်နီၢ်ဒီး နသူၣ်အိၣ်သးအိၣ်နီၢ်နီၢ်, ပှၤတဂၤအဂီၢ်မ့ၢ်ဂ့ၤ, နနီၢ်ကစၢ်အဂီၢ်မ့ၢ်ဂ့ၤန့ၣ် ကမ့ၢ်တၢ်အကါဒိၣ်န့ၢ်ဒံး တၢ်ကယၢကယဲဒီး တၢ်တဲဝံၤတဲက့ၤတခီန့ၣ်လီၤ. ဒ်မ့ၢ်ကပပာ်ဖျါတ့ၢ်အသိးလီၤ. ဆူညါတဘီန့ၣ်မ့ၢ်ဒၣ်တၢ်ပျၢ်တၢ်ကမၣ်လီၤ. ဒီပုၢ်ဒီဝဲၢ်ဒၣ်လဲာ်န့ၣ် မ့ၢ်အဲၣ်လိာ်ကွံလိာ်အသးတသ့န့ၣ် နဘါထုကဖၣ်ခီပညီတအိၣ်. အဝဲအံၤမ့ၢ်ဒၣ် ပတဲရှဲတဘျီဃီလီၤ. တဲရှဲတဘျီဃီလီၤ. ပှၤအဂၤတဂၤလၢနသးဟ့အီၤ, နကဘါထုကဖၣ်ဒၣ်ဝဲထဲလဲၣ်ထဲလဲၣ်န့ၣ်, နကရ့လိာ်နသးလၢကစၢ်ယွၤလၢတၢ်ထုကဖၣ်ထဲလဲၣ်ထဲလဲၣ်န့ၣ်, အဝဲအံၤဒုးအတၢ်ဂံၢ်စၢ်ဘါစၢ်ကအိၣ်သပှၢ်ကတၢၢ်လီၤ. လၢတၢ်န့ၣ်အဃိဒီး ပမ့ၢ်မၤကတၢၢ်က့ၤ ဘၣ်ထွဲဒီးတၢ်ရ့လိာ်ပသးဒီးကစၢ်ယွၤလၢတၢ်ထုကဖၣ်ဝဲအံၤန့ၣ် မ့ၢ်တၢ်ပာ်ဖျါပတၢ်လိၣ်ဘၣ်, ဒီးတူၢ်လိာ်ကစၢ်ယွၤအတၢ်ဘၣ်အသးစ့ၢ်ကီးလီၤ. ပပာ်ဖျါပတၢ်လိၣ်ဘၣ်ခီဖျိလၢပတၢ်ထုကဖၣ်, ဒီးလၢပတၢ်ထုကဖၣ်အပူၤစ့ၢ်ကီးန့ၣ် အလီၢ်အိၣ်လၢပကဘၣ်တူၢ်လိာ်ကစၢ်ယွၤအတၢ်ဘၣ်အသး ပဃ့တၢ်ဆူကစၢ်ယွၤသ့, ဘၣ်ဆၣ်ဒီး တကြၢးမ့ၢ်ပမၢအီၤကစၢ်ယွၤ, ပတဲကစၢ်မၤဒ်အံၤ, မၤဒ်နုၤအသိးဘၣ်. မ့မ့ၢ်တခီန့ၣ်မ့ၢ်ဒၣ် ပပာ်ဖျါပတၢ်လိၣ်ဘၣ်, ဒီးတူၢ်လိာ်ကစၢ်ယွၤအတၢ်ဘၣ်အသးစ့ၢ်ကီးလီၤ. ပသ့ၣ်ညါလီၤ ကစၢ်ယ့ၣ်ၡူးခရံာ် လၢအုၣ်က့ၤခီၣ်က့ၤပှၤ အနီၢ်ကစၢ်ဒၣ်ဝဲဖဲက့ၤသ့ၣ်မနၤန့ၣ် အဝဲအိၣ်ဒီးတၢ်ဂၢ်လီၤအသးလၢတၢ်ထုကဖၣ်, တၢ်ဆၢကတီၢ်လၢအဝဲဘါထုကဖၣ်ဝဲန့ၣ်မ့ၢ်တၢ်တူၢ်ဘၣ်ခီၣ်ဘၣ်ဒီးတၢ်သူၣ်ကိၢ်သးဂီၤအဒိၣ်ကတၢၢ်အဆၢကတီၢ်လီၤန့ၣ် ပသမၢတသ့နီတဂၤ. လၢမနုၤအဃိလဲၣ်, အနီၢ်ကစၢ်ဒၣ်ဝဲသ့ၣ်ညါ, တအံၤတမီၢ်ဘၣ်, အဝဲကဘၣ်တၢ်ဟ့ၣ်လီၤအီၤလၢ ဒုၣ်ဒါအစုပူၤ, ဝံၤဒီး ကဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤလီၤန့ၣ်သ့ၣ်ညါဝဲ. အဃိဒီးဘါထုကဖၣ်တၢ်သပှၢ်ပှၢ်လီၤ. ထဲတဘျီတမ့ၢ်ဘၣ်, တဘျီဝံၤ ခံဘျီဝံၤ သၢဘျီ, လၢတၢ်ထုကဖၣ်ဝဲအံၤအဂီၢ်န့ၣ်, ဘၣ်ဆၣ်ဒီးအတၢ်ထုကဖၣ်တဘျီဘၣ်တဘျီန့ၣ် တၢ်ဂ့ၢ်တဆီတလဲဘၣ်. အဝဲဘါထုကဖၣ်ဒီးတဲဝဲဒၣ်ဒ်အံၤ, လီၢ်ခီအံၤ, လဲၤပူၤယၤမ့ၢ်သ့ဒီး မ်ကလဲၤပူၤယၤ ဒ်အဝဲဒိးန့ၢ်ဟီၣ်ခိၣ်အန့ဆၢၣ်, အိၣ်ဖျဲၣ်ထီၣ်လၢဟီၣ်ခိၣ်ဒီးဒိးန့ၢ်ဟီၣ်ခိၣ်အန့ဆၢၣ်, မ့မ့ၢ်ဒၣ်ကယဲၢ်ကစၢ်အသိးန့ၣ်, မ့မ့ၢ်ကစၢ်ဒၣ်လဲာ်န့ၣ်, အတၢ်ဒိးန့ၢ်ဟီၣ်ခိၣ်အန့ဆၢၣ်အံၤအဃိဒီး တၢ်တူၢ်ဘၣ်ခီၣ်ဘၣ်တၢ်သူၣ်ကိၢ်သးဂီၤန့ၣ် အိၣ်ဝဲသပှၢ်ကတၢၢ်လီၤ. ဒီးဘါထုကဖၣ်တၢ်ဆူကစၢ်ယွၤအိၣ်လၢ လီၢ်ခီအံၤလဲၤပူၤမ့ၢ်သ့ဒီးကလဲၤပူၤလီၤ. ဘၣ်ဆၣ်ဒီးဒီပုၢ်ဝဲၢ်သ့ၣ်ဧၢ, အတၢ်ထုကဖၣ်တကတၢၢ်ဖဲအံၤဘၣ်. မ့မ့ၢ်တခီန့ၣ် စံးအါထီၣ်ဝဲဒၣ်ဒ်အံၤ, ဘၣ်ဆၣ်ဒီး မ်ကမ့ၢ်ဖဲဒၣ်ပၢ်အသးတက့ၢ်. လီၢ်ခီအံၤလဲၤပူၤမ့ၢ်သ့ဒီး မ်ကလဲၤပူၤ, ဘၣ်ဆၣ်ဒီး ကမ့ၢ်ဒၣ်ထဲ ဘၣ်အသးလီၤ. လံာ်မးသဲအဆၢဒိၣ် 36 အဆၢဖိ 39 ပာ်ဖျါတၢ်ဂ့ၢ်ဝဲအံၤလီၤ. အဃိဒီးပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်န့ၣ် အတၢ်ထုကဖၣ်အပူၤန့ၣ် တဃုထဲအဘျုးဘၣ်, တဃုထဲအတၢ်ဘၣ်အသးဒၣ်ဝဲဘၣ်. မ့မ့ၢ်တခီန့ၣ် ဃုထံၣ်န့ၢ်စ့ၢ်ကီး ကစၢ်ယွၤအတၢ်ဘၣ်အသးလီၤ. လၢတၢ်န့ၣ်အဃိဒီးစံးဝဲဒၣ် လီခီလဲၤပူၤယၤမ့ၢ်သ့, မ်ကလဲၤပူၤယၤ, ဘၣ်ဆၣ်ဒီး ကမ့ၢ်ဒၣ်ဖဲဘၣ်အသးလီၤ. အဃိဒီးတုၤပတဲလၢတၢ်ထုကဖၣ်န့ၣ် မ့ၢ်ဒၣ်တၢ်ပာ်ဖျါ ပတၢ်လိၣ်ဘၣ်, တၢ်ရ့လိာ်ပသးဒီးကစၢ်ယွၤ, ဒီးတူၢ်လိာ်ကစၢ်ယွၤအတၢ်ဘၣ်အသးလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ တူၢ်လိာ်မုာ်ကစၢ်ယွၤအတၢ်ဘၣ်အသး လၢခံကတၢၢ်န့ၣ် တၢ်လၤကပီၤပိာ်ထွဲထီၣ်အခံလီၤ. အဝဲအံၤမ့ၢ်တၢ်ဂ့ၢ်တခါလၢပဆိကမိၣ်သကိးတကပၤ တၢတထံၣ် လၢအမ့ၢ်တၢ်ရ့လိာ်ပသးဒီးကစၢ်ယွၤ လၢအမ့ၢ်တၢ်ထုကဖၣ်န့ၣ်လီၤ. တၢ်ဂ့ၢ်ခံခါတခါ လၢလံာ်မးသဲအဆၢဒိၣ် 6 ပာ်ဖျါန့ၢ်ပှၤ လၢကစၢ်ခရံာ်စံးပှၤလၢပကရ့လိာ်ပသးဒီးကစၢ်ယွၤဆူညါတမံၤန့ၣ်မ့ၢ်ဒၣ် တၢ်ဟ့ၣ်မၤဘူၣ်မၤတီၢ်တၢ်လီၤ. တၢ်လၢတၢ်မၤဘူၣ်တခါန့ၣ် ညီနုၢ်န့ၣ် ယကွၢ်ကွၢ် တၢ်အိၣ်ဖှိၣ်သရၣ်သမါရၢန့ၣ် လၢအတၢ်အိၣ်ဖှိၣ်ပူၤန့ၣ် ကတဲတၢ်မၤဘူၣ်အဂ့ၢ်န့ၣ် ဆၢကတီၢ်ခဲခါခဲအံၤကီ လၢမနုၤအဃိလဲၣ် နမ့ၢ်တဲတၢ်မၤဘူၣ်မၤတီၢ်အဂ့ၢ်လံန့ၣ် ပှၤထံၣ်နၤကလုာ်ကလုာ်ဘၣ်. လၢတၢ်န့ၣ်အဃိဒီး ဒ်သိးတၢ်မၤဘူၣ်မၤတီၢ်ဝဲအံၤန့ၣ် အါတက့ၢ်န့ၣ် ပှၤတမှံၤတပျီၤဧါ, ပှၤလၢအဃၣ်ဃၢၤတဂၤ မ့ၢ်ဟဲဒီးတဲန့ၣ် ပှၤကနၣ်တကလုာ်. နအိၣ်လၢနတၢ်အိၣ်ဖှိၣ်ပူၤ နမ့ၢ်တဲန့ၣ် နတဲအဘျီမ့ၢ်အါန့ၣ် တသ့လိၤကဲစိာ်လၢပှၤနာ် ဘၣ်ဆၣ်ဒီးတၢ်လၢတၢ်ဟ့ၣ်မၤဘူၣ်မၤတီၢ်တခါအံၤ မ့ၢ်ပှၤဟီၣ်ခိၣ်ဖိဒုးအိၣ်ထီၣ်ဧါ, မ့တမ့ၢ်ဘၣ်ဒီးကစၢ်ယွၤ လိၣ်ဘၣ်လၢပကမၤအီၤဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်အီၤလီၤ. တမ့ၢ်လၢပသးလီတၢ်ဆိၣ်ဂ့ၤအဃိဒီး ပဟ့ၣ်မၤဘူၣ်မၤတီၢ်တၢ်ဘၣ်. ထဲပဟ့ၣ်မၤဘူၣ်န့ၣ် ပမ့ၢ်မၤန့ၢ်တၢ်ဆိၣ်ဂ့ၤဒီး တလၢတပှဲၤလၢပဂီၢ်နီတဘျီစ့ၢ်ကီးဘၣ်. အဝဲအံၤန့ၣ်မ့ၢ်ဒၣ်တၢ်လၢအဒုးနၢ်ပၢၢ်ပှၤလီၤ. လီၤဆီဒၣ်တၢ် တၢ်ဟ့ၣ် ဒ်အမ့ၢ်မၤလကံ 3:10 န့ၣ် တၢ်ဆံဆဲၣ်ဖုအဂ့ၢ်, တၢ်အိၣ်ဖှိၣ်တနီၤမၤတၢ်ဆံဆဲၣ်ဖု, တၢ်အိၣ်ဖှိၣ်တနီၤ မၤတၢ်ဆံဆဲၣ်ဖုတပူတမ့ၢ်ဘၣ်ခံပူ, ပှၤတနီၤမၤတုၤလၢသၢပူ လွံၢ်ပူ တုၤလၢယဲၢ်ပူ ပနၢ်ဟူပူ ဘၣ်ဆၣ်ဒီးတၢ်လၢတၢ်ဟ့ၣ် လၢတၢ်ဆံဆဲၣ်ဖုအဝဲအံၤန့ၣ် တမ့ၢ်လၢပဟ့ၣ်တပူဒီးကစၢ်ယွၤကဟ့ၣ်အါထီၣ်ပှၤခွံပူဘၣ်. ဒ်ပဟ့ၣ်တပူအသိးန့ၣ် ကစၢ်ယွၤမ့ၢ်ဟ့ၣ်အါထီၣ်ပှၤခွံပူန့ၣ် ပတၢ်တလၢစ့ၢ်ကီးနီတဘျီဘၣ်. တၢ်နီၢ်နီၢ်တခီ တၢ်ဆံဆဲၣ်ဖုတပူန့ၣ် မ့ၢ်ဒၣ်တၢ်အစှၤကတၢၢ်လၢပကဘၣ်မၤအီၤတခီ. ဘၣ်မနုၤလဲၣ် တၢ်လၢတၢ်ဆံဆဲၣ်ဖုန့ၣ် တမ့ၢ်ထဲလၢကျိၣ်အိၣ်စ့အိၣ်ဘၣ်. ပတၢ်ဆၢကတီၢ်, ပတၢ်သ့တၢ်ဘၣ်, ပတၢ်ခွဲးတၢ်ယာ်, တၢ်သ့ၣ်တဖၣ်ခဲလၢာ်န့ၣ် မ့ၢ်ဒၣ်တၢ်လၢဟဲလၢကစၢ်ယွၤလီၤ. အဃိဒီးတၢ်ဆံဆဲၣ်ဖုတပူလၢတၢ်ဂ့ၢ်ခဲလၢာ်အဂီၢ်န့ၣ် ဘၣ်ထွဲဒီးကစၢ်ယွၤ. ထဲပတဲကျိၣ်အိၣ်စ့အိၣ်ဖိလၢအအိၣ်ဒီးပှၤ ပမၤလီၤတံၢ်လီၤဆဲးလီၤန့ၣ်ဒုး တထီၣ်ဘးလ့ၤတက့ၢ်ဘၣ်န့ၣ်လီၤ. လၢတၢ်န့ၣ်အဃိဒီး တမ့ၢ်လၢပသးလီတၢ်ဆိၣ်ဂ့ၤအဃိဘၣ်. မ့ၢ်လၢပသ့ၣ်ညါတၢ်ဘျုးတၢ်ဖှိၣ်အဃိဒီး ဒ်ပဘၣ်ဘျုးဘၣ်ဖှိၣ်အသိးန့ၣ် လၢတၢ်သူၣ်အိၣ်သးအိၣ်န့ၣ် ပဟ့ၣ်သကိးတၢ်မၤဘူၣ်မၤတီၢ်လီၤ. အဝဲအံၤမ့ၢ်ဒၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ တဲလီၤ. ပှၤတနီၤဟဲ, လံာ်မးသဲအဆၢဒိၣ် 6 ပာ်ဖျါန့ၣ် ပှၤတနီၤဟဲ ဒီးတ့ၢ်လီၤတၢ်မၤဘူၣ်မၤတီၢ် ဒ်သိးကဖျါလၢပှၤဂၤအမဲာ်ညါ, တလိၣ်ဘၣ်, တလိၣ်ဘၣ်, တလိၣ်ဘၣ်စံးတၢ်န့ၣ် တလိၣ်လၢတၢ်အိၣ်ဖျါဘၣ်. တုၤဒၣ်လဲာ် စုထွဲအတၢ်မၤလၢအမ့ၢ်တၢ်ဟ့ၣ်အံၤန့ၣ် ဆူစ့ၢ်မ့ၢ်တသ့ၣ်ညါန့ၣ် အဂ့ၤကတၢၢ်လီၤ. အဃိဒီး ပကကွၢ်ဆူညါတခါန့ၣ် 2 ကရံၣ်သူးအဆၢဒိၣ် 9 အဆၢဖိ 7 ပာ်ဖျါစ့ၢ်ကီးတၢ်ဂ့ၢ်ဝဲအံၤလီၤ. ဘၣ်ယွၤအသးလၢပကဟ့ၣ်တၢ်ညီ, ပကဟ့ၣ်တၢ်လၢတၢ်သးအိၣ်တခီလီၤ. တမ့ၢ်လၢမူဒါအဃိဘၣ်, တမ့ၢ်လၢတၢ်မၢဆူၣ်အဃိဘၣ်, မ့ၢ်တဟ့ၣ်တသ့ဘၣ်အဃိဒီး ဘၣ်ဟ့ၣ်လီၤ ဒ်န့ၣ်အသိးန့ၣ် တမ့ၢ်စ့ၢ်ကီးဘၣ်. မ့မ့ၢ်တခီန့ၣ် တၢ်လၢအဘၣ်ယွၤအသးလၢပကဟ့ၣ်တၢ်န့ၣ်မ့ၢ်ဒၣ် လၢတၢ်သးအိၣ်တခီန့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 3 ပာ်ဖျါဝဲဒၣ်, တလိၣ်ပဟ့ၣ်တၢ်လၢတၢ်ထံၣ်ဖျါအီၤ ဒီးသီၣ်ဝံသဲကလးစ့ၢ်ကီးဘၣ်. တနီၤနီၤမ့ၢ်ဟ့ၣ်တၢ်န့ၣ် သးလီလၢပှၤကအူန့ၢ်အီၤကွဲၤ, ပှၤမ့ၢ်တအူကွဲၤန့ၣ် ပှၤတဂၤအံၤ ဒ်ဒ်နအိၣ်သ့. မ့မ့ၢ်ကစၢ်ယွၤအ policy အီၤန့ၣ် တလိၣ်ပအူကွဲၤဘၣ်. စုထွဲအတၢ်မၤဒၣ်လဲာ်န့ၣ် တလိၣ်ပဒုးသ့ၣ်ညါဆူစ့ၢ်ဘၣ်. ပှၤလၢအသ့ၣ်ညါတၢ်ဒိၣ်န့ၢ်ဒံးပှၤဟီၣ်ခိၣ်ဖိန့ၣ်မ့ၢ်ဒၣ်ကစၢ်ယွၤလီၤ. ပမၤထဲလဲၣ်, ပကျဲးစၢးထဲလဲၣ်, ကစၢ်ယွၤသ့ၣ်ညါဝဲလီၤ. တၢ်အံၤမ့ၢ်တၢ်ဂ့ၢ်ခံခါတခါလၢလံာ်မးသဲ, ကစၢ်ယ့ၣ်ၡူးခရံာ်ပာ်ဖျါန့ၢ်ပှၤလၢလံာ်မးသဲအဆၢဒိၣ် 6 လၢအမ့ၢ်တၢ်ဟ့ၣ်မၤဘူၣ်မၤတီၢ်အဂ့ၢ်န့ၣ်လီၤ. ဆူညါတခါ, တၢ်ဒုၣ်တၢ်အီၣ်တၢ်အီ, တုၤပတဲလၢတၢ်ဒုၣ်တၢ်အီၣ်တၢ်အီန့ၣ်, မုၢ်မဆါတနံၤအံၤ, တၢ်ဒုၣ်တၢ်အီၣ်တၢ်အီအကျိၤအကျဲအိၣ်အါကံ, ဖဲပနီၢ်ဆံးအခါန့ၣ်, ပအိၣ်လၢဒူလၢသဝီ, လၢတၢ်ဘူၣ်တၢ်ဘါတကပၤ, လၢတၢ်အိၣ်ဖှိၣ်တကပၤ, တၢ်ဒုၣ်တၢ်အီၣ်တၢ်အီ, တၢ်ထုကဖၣ်အိၣ်တအိၣ်, ပတတိၢ်နီၣ်လီၤတံၢ်ဘၣ်. ဘၣ်ဆၣ်တၢ်လၢပတိၢ်နီၣ်အီၤတမံၤန့ၣ် ပဝဲဒၣ်ပှၤကလုာ်ပှၤကညီသ့ၣ်တဖၣ်, ပအိၣ်လၢဒူလၢသဝီ, ဒီးတနံၤအဂီၢ်န့ၣ် တသီန့ၣ်, ဘၣ်ဘါထုကဖၣ်တၢ်ဒုၣ်တၢ်အီၣ်, လၢပပှၤကလုာ်အတၢ်ပၢၢ်ဆၢ, ပှၤလၢအပၢၢ်ဆၢတၢ်သ့ၣ်တဖၣ်အဂီၢ်, ပထံၣ်ဘၣ်လီၤ. ပအိၣ်လၢဒူလၢသဝီသနာ်က့န့ၣ် မိၢ်ပၢ်သ့ၣ်တဖၣ်န့ၣ်, လၢတၢ်အဲၣ်ဘၣ်, လၢတၢ်သူၣ်အိၣ်သးအိၣ်ပှၤကလုာ်အဂီၢ်န့ၣ်, မုၢ်တနံၤအဝဲန့ၣ်တနံၤန့ၣ်, တုၤမ့ၢ်ပှၤသးပှၢ်ရၢန့ၣ် မူထွဲမၤထွဲဒီးဒုၣ်တၢ်အီၣ်ဘါထုကဖၣ်, ပဝဲဒၣ်ပှၤဖိသၣ်ရၢန့ၣ် ပှၤမ့ၢ်တဖီမ့ၢ်လီၤန့ၣ် တအီၣ်ဘၣ်မ့ၤစ့ၢ်ကီးဘၣ်. ဒီးပဆိကမိၣ်လီၤ, တၢ်ဒုၣ်တၢ်အီၣ် တနံၤတဘျီ အဝဲဘၣ်တၢ်မၤအီၤ, ဒီးကမ့ၢ်တၢ်ဂ့ၤတခါလီၤ. ဒ်ဖိသၣ်န့ဆၢၣ်အသိးန့ၣ်, ပနၢ်ပၢၢ်ပဝဲဒ်န့ၣ်လီၤ. ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါ, ကစၢ်ခရံာ်သိၣ်လိပှၤလၢဘၣ်ထွဲဒီးတၢ်ဒုၣ်တၢ်အီၣ်အဂ့ၢ်န့ၣ်, ဒ်မ့ၢ်ကတၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, တလိၣ်လၢတၢ်အိၣ်ဖျါစ့ၢ်ကီးဘၣ်. တၢ်အိၣ်ဖျါလၢပှၤဂၤအမဲာ်ညါဒိၣ်ဒိၣ်မုၢ်မုၢ်တလိၣ်ဘၣ်. မ့မ့ၢ်တခီ သုတဖျါလၢပှၤဂၤအမဲာ်ညါတဂ့ၤ. လံာ်မးသဲအဆၢဒိၣ် 6 အဆၢဖိ 18, ရှဲလီၤ. ပတၢ်ဒုၣ်တၢ်အီၣ်န့ၣ်, ပမဲာ်သုတအုၣ်သပှီၢ်, အဝဲအံၤ အဝဲဒုၣ်တၢ်အီၣ်အဃိ သုတမ့ၢ်ဒ်န့ၣ်တဂ့ၤ. မ့မ့ၢ်တခီန့ၣ် လံာ်စီဆှံတဲဝဲ ခွံနခိၣ်, ပျၢ်နမဲာ်, ဒ်သိးပှၤသုတသ့ၣ်ညါလၢနဒုၣ်တၢ်အီၣ်တဂ့ၤ. တုၤပတဲတၢ်ဒုၣ်တၢ်အီၣ်န့ၣ် အကျိၤအိၣ်အကလုာ်ကလုာ်, ပထံၣ်ဘၣ်တဘျီဘျီပှၤဒုၣ်တၢ်အီၣ်, တနံၤညါအံၤန့ၣ် ပကဒုၣ်တၢ်အီၣ်လီၤ. စးထီၣ်လၢဂီၤခီ 6 နၣ်ရံၣ်တုၤလၢ မုၢ်ထူၣ် 12 နၣ်ရံၣ် နံၤတဝၢ် ဒုၣ်တၢ်အီၣ်လီၤ. ကျဲးစၢးဝဲနၤဧၢ, ကျဲးစၢးကံကဲး, တၢ် 6 နၣ်ရံၣ်တုၤလၢ 12 နၣ်ရံၣ် ကဒုၣ်တၢ်အီၣ်တအီၣ်တၢ်နီတမံၤ, ကအိၣ်ဒၣ်ကဘါထုကဖၣ်စံးထီၣ်ပတြၢၤယွၤ လၢအလီၢ်ကျဲသနၢၣ်ဒၣ်ဝဲ မ့တမ့ၢ်လၢသရိာ်စိမိၣ်လၢတၢ်လီၢ်တတီၤတီၤ လၢဘၣ်တၢ်ပာ်ဖှိၣ်အသး ဘၣ်ဆၣ်ဒီးတချုး 6 နၣ်ရံၣ်ဘၣ်ဝဲန့ၣ်န့ၣ် အီၣ်ပာ်စၢၤလၢလၢလီၢ်လီၢ်လီၤ. အီၣ်အါယၤပာ်ယၤဒ်သိး 6 နၣ်ရံၣ်တုၤလၢ 12 နၣ်ရံၣ် တၢ် 6 နၣ်ရံၣ်အဘၢၣ်စၢၤ ဟၢဖၢသုတသးဝံၤတဂ့ၤန့ၣ် အီၣ်အါယၤပာ်ယၤ အီၣ်လၢလၢပှဲၤပှဲၤ, 6 နၣ်ရံၣ်ဘၣ် လဲၤလၢတၢ်ဒုၣ်တၢ်အီၣ်လံ. တၢ်ဆၢကတီၢ် 6 နၣ်ရံၣ်ပှဲၤထီၣ်ဘီန့ၣ် တုၤလၢမုၢ်ထူၣ် 12 နၣ်ရံၣ်, လၢတၢ်လီၢ်ခံန့ၣ် ကတဲာ်ကတီၤပာ်စၢၤတၢ်အီၣ်လၢလၢပှဲၤပှဲၤလီၤ. တၢ်နတအီၣ်ဘၣ် 6 နၣ်ရံၣ်အတီၢ်ပူၤန့ၣ် တၢ်သးဝံၣ်နသးအဆၢကတီၢ်ဝဲန့ၣ်န့ၣ် လၢတၢ်လီၢ်ခံ တၢ်ကတဲာ်ကတီၤအိၣ်ပာ်စၢၤအဃိဒီး က့ၤအီၣ်အါတဘျီ, ဟါခီလီၤထးအီၣ်အါတဘျီ, တနံၤနအီၣ်သၢဘျီ, နတဲနဒုၣ်တၢ်အီၣ် 6 နၣ်ရံၣ်အတီၢ်ပူၤဒုးနတအီၣ်န့ၣ်, ဘၣ်ဆၣ်တနံၤသၢဘျီန့ၣ် 6 နၣ်ရံၣ်တချုးဘၣ်နအီၣ်ဒၣ်တဘျီ, မုၢ်ထူၣ်နအီၣ်ဒၣ်တဘျီ, ဟါခီနအီၣ်ဒၣ်တဘျီ, တဘျီဘျီမးအါန့ၢ်အဝဲန့ၣ်ဒံး. အဃိဒီးတုၤပတဲတၢ်ဒုၣ်တၢ်အီၣ်န့ၣ် တမ့ၢ်လၢတၢ်သူၣ်တၢ်ဆၢကတီၢ်ဘၣ်. ပအီၣ်သၢဘျီဒီးပအီၣ်ဒၣ်သၢဘျီန့ၣ် ပတဲတၢ်ပတဲလၢပဒုၣ်တၢ်အီၣ်နံၤတဝၢ်လီၤ. အဃိဒီး တမ့ၢ်တၢ်သူၣ်ကွံာ်တၢ်ဆၢကတီၢ်ဘၣ်. ဒ်န့ၣ်အသိးန့ၣ် လံာ်ဝံယၡါယၤ အဆၢဒိၣ် 58 အဆၢဖိ 3 ပာ်ဖျါစ့ၢ်ကီးဝဲဒၣ်ဒ်အံၤ, တမ့ၢ်တၢ်မုၢ်လၢ်သးခုလၢတၢ်ဂ့ၢ်ဝဲန့ၣ်အပူၤ ဒီးမၤနၢၤမၤဃၣ်ပှၤအဂၤဘၣ်. လၢတၢ်ဆၢကတီၢ်ဝဲန့ၣ် နတဲလၢနဒုၣ်တၢ်အီၣ်ဒီး နသူၣ်ဖှံသးညီ လၢနတၢ်ဂ့ၢ်တၢ်ကျိၤဒၣ်ဝဲ, ဘၣ်ဆၣ်ဒီးပှၤလၢအအိၣ်လၢနဟံၣ်နဃီ ပှၤလၢနမၢအီၤသ့ၣ်တဖၣ်န့ၣ် နတဒုးအိၣ်ဘှံးအိၣ်သါအီၤဘၣ်, နမၢဒၣ်အီၤလၢကမၤတၢ်, အဝဲန့ၣ်တမ့ၢ်စ့ၢ်ကီးတၢ်ဒုၣ်တၢ်အီၣ်အမ့ၢ်အတီဘၣ်. တုၤပတဲလၢတၢ်ဒုၣ်တၢ်အီၣ်န့ၣ် ပတဘၣ်ကွၢ်တၢ်ထဲလၢပဂီၢ်ဘၣ်, ဒီးပတဘၣ်ဆိကမိၣ်တၢ်ထဲလၢပဂီၢ်ဘၣ်. မ့မ့ၢ်တခီန့ၣ် ပဘၣ်ဆိကမိၣ်စ့ၢ်ကီးလၢပှၤဂၤအဂီၢ်န့ၣ်လီၤ. အဝဲအံၤမ့ၢ်စ့ၢ်ကီးကျဲကျိၤတဘိ လၢကစၢ်ခရံာ်ပာ်ဖျါန့ၢ်ပှၤလၢတၢ်ဒုၣ်တၢ်အီၣ်အဂီၢ်, ဒီးဝံယၡါယၤပာ်ဖျါစ့ၢ်ကီးတၢ်ဂ့ၢ်ဝဲအံၤန့ၣ်လီၤ. အဃိဒီး ဝံယၡါယၤအဆၢဒိၣ် 58 ပာ်ဖျါန့ၢ်ပှၤ တၢ်ဂ့ၢ်ဘၣ်ထွဲဒီးတၢ်ဒုၣ်တၢ်အီၣ်အမ့ၢ်အတီသ့ၣ်တဖၣ်န့ၣ်လီၤ. တၢ်ဒုၣ်တၢ်အီၣ်လၢအဘၣ်ကစၢ်ယွၤအသးန့ၣ်မ့ၢ်တၢ်ဒ်လဲၣ်. တၢန့ၣ်မ့ၢ်တၢ်ဃ့ၢ်လီၤကွံာ်တၢ်အၢအပျံၤသ့ၣ်တဖၣ်လီၤ. တဘျီ ပကဲထီၣ်ပှၤလၢအစၢဃာ်တၢ်, ပစၢဃာ်ပှၤ, အဝဲ အဃိ, ဒီးပစၢဃာ်တ့ၢ်ဃာ်အီၤ, တုၤပတဲလၢပဒုၣ်တၢ်အီၣ်န့ၣ် ကဘၣ်မ့ၢ်တၢ်ဃ့ၢ်လီၤကွံာ် တၢ်အၢအပျံၤသ့ၣ်တဖၣ်, ဒီးခံမံၤတမံၤန့ၣ် တၢ်ဘ့ၣ်လီၤကွံာ်တၢ်ဝံဃၢသ့ၣ်တဖၣ်လီၤ. ပှၤတဂၤလၢပဒူဝံဒူစိာ်အီၤမ့ၢ်အိၣ်, မ့တမ့ၢ်ဘၣ်ဒီးပှၤတဂၤလၢအတၢ်ဝံတၢ်ယိာ်မ့ၢ်ဃၢန့ၣ်, ဒ်သိးအတၢ်ဝံတၢ်ယိာ်ဝဲန့ၣ်န့ၣ် ကဖှံ, ဒီးတၢ်ဘ့ၣ်လီၤကွံာ်အီၤန့ၣ် မ့ၢ်တၢ်ဒုၣ်တၢ်အီၣ်အကျိၤအကျဲတခါစ့ၢ်ကီးလီၤ. လၢတၢ်ဂ့ၢ်ဒ်အံၤအသိးန့ၣ် မၤထူၣ်ဖျဲးပှၤလၢ ပတၢ်ကိၢ်တၢ်ဂီၤဒၣ်ဝဲသ့စ့ၢ်ကီး, ဒီးအါန့ၢ်န့ၣ် တၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်ဒုၣ်တၢ်အီၣ်အကျိၤအကျဲတဘိစ့ၢ်ကီး, ဒီးတၢ်မၤကၤကွံာ်နီၢ်ယိဘိကိးဘိဒဲး အါစုအါဘျီပကဲထီၣ် နီၢ်ယိဘိလၢပှၤဂၤအဂီၢ် မ့တမ့ၢ်ဘၣ်ဒီး ပဘၣ်ယိးထီၣ်ဝဲနီၢ်ယိဘိလၢပှၤဂၤအဂီၢ်တခီဧါ, နီၢ်ယိဘိသ့ၣ်တဖၣ်ဒုးအိၣ်လီၤ. ဘၣ်ဆၣ်ဒီးတၢ်မၤကၤကွံာ်နီၢ်ယိဘိအဝဲအံၤန့ၣ်မ့ၢ်ဒၣ် တၢ်မၤဖှံလီၤလိာ်ပသး အတၢ်ဝံတၢ်ယိာ်ကဒဲကဒဲ, အဝဲဝံယၡါယၤအဆၢဒိၣ် 58 အဆၢဖိ 6 ပာ်ဖျါန့ၢ်ပှၤလၢတၢ်ဂ့ၢ်ဝဲအံၤန့ၣ်လီၤ. ဘၣ်ထွဲဒီးတၢ်ဒုၣ်တၢ်အီၣ်အကံၢ်အလဲလီၤ. ဆူညါအဆၢဖိ 7 ဒီးတုၤလၢ 9 န့ၣ် မ့ၢ်တၢ်နီၣ်ဟ့ၣ်ခိၣ်လၢပှၤလၢတၢ်သးဝံၣ်အသးသ့ၣ်တဖၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ဘၣ်သ့ၣ်သ့ၣ်ပဝဲဒၣ်တနီၤလၢ မ့ၢ်ကပတဲလီၤ ပဒုၣ်တၢ်အီၣ်လၢဂီၤခီတဘျီ ဒီးပတအီၣ်ဘၣ်, မ့မ့ၢ်တခီန့ၣ် ပအိၣ်ဒီးတၢ်ထုကဖၣ်ရ့လိာ်ပသးဒီးကစၢ်ယွၤ, လၢမုၢ်ထူၣ်မးဒီးပအီၣ်က့ၤတဘျီဟါခီတဘျီ, ဘၣ်ဆၣ်ဒီးတကတၢၢ်ဖဲန့ၣ်ဘၣ်. တၢ်ဒုၣ်တၢ်အီၣ်လၢပပာ်ကတီၢ်အီၤဝဲအံၤန့ၣ် နီၣ်ဟ့ၣ်ခိၣ်လၢပှၤလၢတၢ်သးဝံၣ်အသး, ဝံယၡါယၤဒုးနၢ်ပၢၢ်ပှၤတၢ်ဒုၣ်တၢ်အီၣ်အမ့ၢ်အတီ, တၢ်အီၣ်လၢပကအီၣ်ဝဲန့ၣ်န့ၣ် နီၣ်ဟ့ၣ်လီၤဆူပှၤလၢတၢ်သးဝံၣ်အသး ဘၣ်သ့ၣ်သ့ၣ်တဘျီဘျီန့ၣ် လၢတၢ်အိၣ်ဆူၣ်အိၣ်ချ့အဂီၢ်အဃိဧါ, ပဒုၣ်တၢ်အီၣ်တဘျီဒုတညီဘၣ်, ပအီၣ်ညီနုၢ်, မ့ၢ်တကဲဒၣ်လဲာ်န့ၣ် အီၣ်စ့ၢ်ကီး, ဘၣ်ဆၣ်ဒီး လၢပှၤလၢတၢ်သးဝံၣ်အသးအဂီၢ်န့ၣ် နမ့ၢ်ဆိကမိၣ်ဒီး နမ့ၢ်ပာ်အီၤန့ၣ်, နမ့ၢ်ဟ့ၣ်ခီဟ့ၣ်နီၤအီၤသၢပျၢၤန့ၣ် လီၤပလိာ်လိာ်အသးဒ်သိးနဒုၣ်တၢ်အီၣ်စ့ၢ်ကီးန့ၣ်လီၤ. ဆူညါတခါန့ၣ်မ့ၢ်ဒၣ် အံးထွဲကွၢ်ထွဲပှၤဖှီၣ်ဖိယာ်ဖိလီၤ. တုၤပတဲလၢတၢ်အံးထွဲကွၢ်ထွဲပှၤဖှီၣ်ဖိယာ်ဖိဒီး မုၢ်မဆါတနံၤအံၤ ပဝဲဒၣ်ပထူးတီၤဒိၣ်မးတမ့ၢ်ဘၣ်. ပှၤထူးပှၤတီၤထဲလဲၣ်ထဲလဲၣ်ဂ့ၤန့ၣ် COVID-19 ဟဲဝဲဒီး ကူကစွါတၢ်လၢအလီၢ်အကျဲသနၢၣ်ဒၣ်ဝဲခဲလၢာ်လီၤ. ဒိၣ်လၢဒိၣ်အလီၢ် ဆံးလၢဆံးအလီၢ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပတထူးတီၤဒိၣ်ဒိၣ်မုၢ်မုၢ်သနာ်က့ဒီး တၢ်လၢအိၣ်ဒီးပှၤ, တၢ်လၢပဟ့ၣ်ခီဟ့ၣ်နီၤအီၤသ့သ့ၣ်တဖၣ်န့ၣ် ပအံးထွဲကွၢ်ထွဲပှၤဖှီၣ်ဖိယာ်ဖိန့ၣ် အဝဲအံၤမ့ၢ်တၢ်ဒုၣ်တၢ်အီၣ်အကျဲတခါစ့ၢ်ကီးလီၤ. လၢတၢ်န့ၣ်အဃိဒီး တုၤမ့ၢ်နဒုၣ်တၢ်အီၣ် တၢ်အီၣ်ဒ်လၢထးလၢပဆိကမိၣ်သ့ၣ်တဖၣ်အသိးန့ၣ် မ့ၢ်စ့ၢ်ကီးတၢ်လၢကမၤလၢထီၣ်ပှဲၤထီၣ် ပတၢ်လိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ညီနုၢ်တၢ်လၢပှၤဒုၣ်တၢ်အီၣ်န့ၣ် အါတက့ၢ်မ့ၢ်ဒၣ်တၢ်ထုကဖၣ်အဂ့ၢ်တခါခါ လၢပပာ်ဖျါထီၣ်ပသးလၢကစၢ်ယွၤအမဲာ်ညါ, ဘၣ်ဆၣ်ဒီးတၢ်လၢပဘၣ်ပာ်သူၣ်ပာ်သးတခါန့ၣ် သုတမ့ၢ် ပဆန္ဒပြကစၢ်ယွၤ ကစၢ်ယွၤနမ့ၢ်တဟ့ၣ်ပှၤန့ၣ် ပတအီၣ်တၢ်ဘၣ် သုတမ့ၢ်ဒ်န့ၣ်ဒီး ဘၣ်မနုၤလဲၣ် မ့ၢ်ဒၣ်ပတၢ်ပာ်ဖျါလီၤပသးလၢတၢ်ဂ့ၢ်ဝဲအံၤအဂီၢ်န့ၣ် တၢ်လၢပမိၣ်န့ၢ်သးလီ တၢ်လၢပသူညီနုၢ်အီၤ လၢအမ့ၢ်တၢ်အီၣ်တၢ်အီတမံၤအံၤန့ၣ် ပပာ်တ့ၢ်ဃာ်အီၤ ဒီးဒ်မ့ၢ်က ဝံယၡါယၤပာ်ဖျါအသိးန့ၣ် တၢ်ဟ့ၣ်ခီဟ့ၣ်နီၤဆူပှၤဂၤမ့ၢ်ဂ့ၤ ဆူပှၤဖှီၣ်ဖိယာ်ဖိမ့ၢ်ဂ့ၤ ဆူပှၤလၢတၢ်သးဝံၣ်အသးမ့ၢ်ဂ့ၤသ့ အဝဲအံၤမ့ၢ်စ့ၢ်ကီးကျိၤကျဲတဘိ လၢပဒုၣ်တၢ်အီၣ်တခီန့ၣ်လီၤ. အဃိဒီးတဟါညါအံၤ တၢ်ဂ့ၢ်ဒုးမ့ၢ်ဒၣ် တၢ်ရ့လိာ်ပသး ဒီးတၢ်ဘၣ်ထွဲဒီးကစၢ်ယွၤ လၢအကျါန့ၣ် တၢ်ခိၣ်တီဖိသၢခါ လၢကစၢ်ယ့ၣ်ၡူးခရံာ်သိၣ်လိနဲၣ်ယုာ်ပှၤ ဖဲလံာ်မးသဲအဆၢဒိၣ် 6 ဒီးပမ့ၢ်ဖးလၢအခီၣ်ထံးတုၤလၢအကတၢၢ်န့ၣ် တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်အိၣ်ဒံးဝဲလၢအကျါန့ၣ် တၢ်ဂ့ၢ်သၢဘီလၢအမ့ၢ်တၢ် တၢ်ထုကဖၣ် တၢ်ရ့လိာ်ပသးဒီးကစၢ်ယွၤ အနီၢ်သံမ့ၢ်တၢ်ဒ်လဲၣ်. ခံမံၤတမံၤ တၢ်ဟ့ၣ်မၤဘူၣ်မၤတီၢ်တၢ် ကြၢးမ့ၢ်တၢ်ဒ်လဲၣ်တကလုာ်လဲၣ်. ဒီးသၢမံၤတမံၤလၢအမ့ၢ်တၢ်ဒုၣ်တၢ်အီၣ်တၢ်အီစ့ၢ်ကီးန့ၣ် ပကဘၣ်မၤအီၤ ပကဘၣ် practice အီၤဒ်လဲၣ်န့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤသကိးပသး ခီဖျိလၢကစၢ်ယွၤကလုၢ်ကထါလီၤ. ဘၣ်ထွဲဒီးတၢ်ဂ့ၢ်လၢတၢ်ရ့လိာ်ပသးဒီးကစၢ်ယွၤဒုးတမ့ၢ်ထဲတၢ်သၢဘီအံၤဘၣ်န့ၣ် အဂၤအိၣ်အါဆံးဒံး မုၢ်မဆါတနံၤအံၤ ပတၢ်ဘၣ်ထွဲဒီးကစၢ်ယွၤအကျိၤအကျဲသ့ၣ်တဖၣ်အိၣ်အါမးအသိးန့ၣ် အဒိ တၢ်စံးထီၣ်ပတြၢၤကစၢ်ယွၤ မ့ၢ်စ့ၢ်ကီးပတၢ်ဘၣ်ထွဲဒီးကစၢ်ယွၤအကျိၤအကျဲတခါလီၤ. ဘၣ်ဆၣ်ဒီးမုၢ်မဆါတနံၤအံၤ တၢ်စံးထီၣ်ပတြၢၤအက့ၢ်အဂီၤဒုးအိၣ်ကလုာ်ကလုာ်လီၤ. တနီၤနီၤဒုး ပစံးထီၣ်ပတြၢၤကစၢ်ယွၤအဃိဒီး ဃိာ်တြဲၤကအီထီၣ်အသး, ဃိာ်တြဲၤအီထီၣ်အသး ပထံၣ်ဘၣ်ဒၣ်လၢလံာ်စီဆှံပူၤတဘျီလီၤ. စီၤပီလူး ဒီးစီၤစံလး စံးထီၣ်ပတြၢၤကစၢ်ယွၤအဃိ ဃိာ်တြဲၤအီထီၣ်ဧါ. မ့တမ့ၢ်ဘၣ်ဒီး ကစၢ်ယွၤကတဲာ်ကတီၤပာ်စၢၤ တၢ်ဆိၣ်ဂ့ၤဒ်သိးဃိာ်တြဲၤကအီထီၣ်ဧါ. အဝဲအံၤပကဘၣ်ဆိကမိၣ်စ့ၢ်ကီး. ဘၣ်မနုၤလဲၣ် ထဲတဘျီဃီလီၤ အဂၤန့ၣ် ပတထံၣ်ဘၣ်က့ၤဆိဘၣ်. အဃိဒီးပထးခိၣ်တဲဒ်အံၤလီၤ ကဲထီၣ်တဘျီဃီလီၤ. မုၢ်မဆါတနံၤအံၤ တၢ်သိၣ်လိဒ်န့ၣ်အိၣ်ဝဲက့လီၤ. ယအိၣ်ဆူၣ်ချ့လံ တဲတဘျီဃီန့ၣ် အိၣ်ဆူၣ်ဒီးလီၤ. မ့ၢ်အနီၢ်ကီၢ်ဧါ. ယအဲၣ်နၤပၢၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် ဘၣ်သ့ၣ်သ့ၣ်ကမ့ၢ်လၢတၢ်သူၣ်ဝံၣ်သးဆၢ, မ့တမ့ၢ်ဘၣ်ကမ့ၢ်လၢအကလုၢ်ဒၣ်ဝဲ, မ့တမ့ၢ်ဘၣ်ဒီးအကျိၤအကျဲဒုးကအိၣ်အါမံၤလီၤ. ပမ့ၢ်မၤလိကွၢ်လၢဧ့ၤဘြံၤအကျိာ်မ့ၢ်ဂ့ၤ, လၢဟ့လ့ၣ်အကျိာ်မ့ၢ်ဂ့ၤ, တၢ်စံးထီၣ်ပတြၢၤဝဲအခီပညီအိၣ်ကလုာ်ကလုာ်လီၤ. တၢ်မၤသီၣ်တၢ်ကလုၢ်အိၣ်, တၢ်ဒ့တၢ်အူတၢ်အိၣ်, တၢ်သူၣ်ဝံၣ်သးဆၢ, တၢ်မၤထီၣ်အကလုၢ်အိၣ်. မ့ၢ်လံာ်စီဆှံအသီတကတုာ်န့ၣ် ပာ်ဖျါဝဲဒၣ် တၢ်သူၣ်အိၣ်သးအိၣ်စံးထီၣ်ပတြၢၤယွၤလၢသးဒီဖျၢၣ်. အဃိဒီး တုၤပတဲတၢ်စံးထီၣ်ပတြၢၤကစၢ်ယွၤန့ၣ်ဒုး အကျိၤအကျဲဒုးကအိၣ်အါမးလီၤ. ဘၣ်ဆၣ်ဒီးမ့ၢ်လၢကစၢ်ယွၤဂ့ၤလၢပဂီၢ်အဃိ ပစံးထီၣ်ပတြၢၤကစၢ်ယွၤ, မ့တမ့ၢ်ဘၣ်ဒီး ပသးလီတၢ်တမံၤမံၤအဃိဒီး ပစံးထီၣ်ပတြၢၤကစၢ်ယွၤ လၢဆိဒ်သိးကစၢ်ယွၤကဟ့ၣ်ပှၤတခီဧါ. အဝဲအံၤအလီၢ်အိၣ်လၢပကဘၣ်ဆိကမိၣ်ကဒါက့ၤလီၤ. ယဲဒုးယနၢ်ပၢၢ်လၢကစၢ်ယွၤန့ၣ် အလီၢ်အိၣ်လၢပကစံးထီၣ်ပတြၢၤအီၤ ဒိးန့ၢ်ပမၤဝဲသ့, အဂ့ၢ်ဒ်လဲၣ်န့ၣ် ဂ့ၤဒိၣ်မးလၢပဂီၢ် လၢတၢ်ခဲလၢာ်လီၤ. လၢတၢ်န့ၣ်အဃိဒီး တဟါညါအံၤလၢတၢ်မၤလိသကိးကစၢ်အကလုၢ်ကထါန့ၣ် ကမ့ၢ်ဒၣ်ထဲအံၤလီၤ. တၢ်ရ့လိာ်ပသးဒီးကစၢ်ယွၤန့ၣ် ဒ်သိးကလဲၤအသးလၢအကျိၤအကျဲ လၢသူၣ်ဂ့ၢ်သးကျိၤဒ်ကစၢ်ယ့ၣ်ၡူးခရံာ် ထုးစုနဲၣ်ကျဲပှၤအသိးန့ၣ် အလီၢ်အိၣ်ဝဲဒၣ်လၢပကဘၣ်မၤလိက့ၤလံာ်မးသဲအဆၢဒိၣ် 6 လၢအတၢ်ပာ်ဖျါန့ၢ်ပှၤ တၢ်ထုကဖၣ်အဂ့ၢ်မ့ၢ်ဂ့ၤ, တၢ်ဒုၣ်တၢ်အီၣ်တၢ်အီအဂ့ၢ်မ့ၢ်ဂ့ၤ, ဒီးတၢ်ဟ့ၣ်မၤဘူၣ်မၤတီၢ်အဂ့ၢ်မ့ၢ်ဂ့ၤန့ၣ် မ့ၢ်ဒၣ်မုၢ်တဟါညါအံၤတၢ်မၤလိသကိးကစၢ်ယွၤအကလုၢ်ကထါန့ၣ်လီၤ. ပဆၢဂ့ၤဆၢဝါလိာ်ပသးလီၤ. ယွၤအတၢ်ဆိၣ်ဂ့ၤ, ယွၤအတၢ်ကဟုကယာ်, ဒီးယွၤအတၢ်မၤဂ့ၤပှၤခဲလၢာ်န့ၣ် ကလီၤကဒုဘၣ်မုာ်လၢပဝဲကိးဒ်နီၢ်ဂၤဒဲးအလိၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ.